မၤလ့ထီၣ်ကလုၢ်တစဲးဖိ သမုၣ်သကိးသ့ၣ်ဧၢ, နတလဲၤဒီးဆူမဲာ်ညါဒံးဒီး မ့ၢ်ဘုးတၢ်ဟီ သမုၣ်သကိး, နၢ်အီလီၤထံတကွဲးနၤပှၢ် တဟါညါအံၤ လါအီးကထိဘၢၣ် 21 သီ လၢပအိၣ်ခါအံၤနီၤ, အလါ 10, 2023 မ့ၢ်နီၤ, တမုၢ်တကိး တမုၢ်တကိး တမုၢ်တကိး, အါပ့တဒၢစု ပှၤတဲဝဲဒၣ် အါပ့တဒၢစုမ့ၢ်မ့ၢ်ဧါ, ပမ့ၢ်ကနၣ်ထါသးဝံၣ်ပှၤတဲဝဲဒၣ် အါပ့ဒီးဟ့ၣ်ဂံၢ်ဟ့ၣ်ဘါဒီးဒၢစုမ့ၢ် ပှၤတဲဝဲဒၣ် ပမ့ၢ်ကနၣ်တၢ်သးဝံၣ်မ့ၢ်နီၤ, အဝဲဒၣ် တဟါညါအံၤ ယကပျဲလီၤတၢ်ကစီၣ်တစဲးဖိ ဒ်သိးယတဲမဟါအသိးလီၤမ့ၢ်နီၤ မ့ၢ်ဧါ, အဝဲဒၣ်ယကမၤလီၤတၢ်တစဲးဖိ ခီပညီန့ၣ် ပကဲထီၣ်ပှၤညီအံၤ တၢ်လၢတၢ်ပှဲၤတအိၣ်ဒီးပှၤနီတဂၤဘၣ်, နာ်က့ဒ်လဲၣ်ဂ့ၤဒ်လဲၣ်အံၤဒီး ပှၤတဲတၢ်တဲအိၣ်ဘၣ်တဲမ့ၢ်မ့ၢ်ဧါ, ကဲသးလၢခီပညီပှၤကညီန့ၣ် တၢ်ခွဲးတၢ်ယာ်အိၣ်ကိးဂၤဒဲးလီၤ ဒိၣ်ဒိၣ်ဆံးဆံး မ့ၢ်ဧါ, တမုၢ်တကိးလၢယံၤလၢဘူး ကီၢ်ပူၤကီၢ်ချၢ, မုၢ်ဂၢ်ဖါတံၢ်ပုၢ်ဝဲၢ်နီၢ်ကၠီ ခဲလၢာ်ကၠီ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲကိးဂၤဒဲးနီၤ, အဒၣ် ဘိးမါဟဲလီၤဒီးလံ တဟါညါအံၤနီၤ, တဟါညါအံၤန့ၣ် ယကတဲတၢ်ဂ့ၢ်ဘၣ်ဃးအဝဲတၢ်ဝ့ၤဖးသိသးတစဲးဖိမ့ၢ် ဘၣ်ဃးလၢ ပဒ့မုၣ်သုးက့လွံၢ်တဂၤန့ၣ် တစဲးဖိမ့ၢ်နီၤ, တမ့ၢ်လၢပသူၣ်ဟ့သးဆါအီၤဘၣ်, မ့ၢ်ယၤ ပကဲထီၣ်ပှၤကညီန့ၣ် တဂၤဂ့ၤတဂၤအံၤ ပတဲတၢ်ပတဲတၢ်အဒိလီၤမ့ၢ် မ့ၢ်ကမၣ်ဘၣ်ဖုး, မ့ၢ်ဘၣ်ဂ့ၤ မ့ၢ်ကမၣ်ဂ့ၤမ့ၢ်နီၤ, ခီပညီတဂၤတဂၤဒီး ပဝ့ၤဖးသိသးအံၤလိာ်သးဘျီဒုဒီး အဒိ မ့ၢ်အကမၣ်ဒ်လဲၣ် အဘၣ်ဒ်လဲၣ် ခီပညီဒ်န့ၣ် ပကဘၣ်ဆိကမိၣ်ထံဒွးထံမ့ၢ်တခါန့ၣ်နီၤ, နာ်က့ယကတဲတၢ်တခါအံၤန့ၣ် ယဆၢမုၢ်လၢ်လၢခီပညီန့ၣ် ဒ်သိးပဒ့မုၣ်သုးက့လွံၢ်တဂၤန့ၣ် တချုးလၢသူၣ်ဟ့သးဆါယၤဘၣ်, တချုးလၢခီပညီန့ၣ် အဝဲဘံးပျၢ်ယကိာ်ဘိဒ်သိးလၢညါဘၣ်န့ၣ် ကနၣ်ထံကွၢ်ယတၢ်အသၣ်ဖျၢၣ်တစဲးဖိနီၤ, ယဆၢမုၢ်လၢ်လၢခီပညီန့ၣ် ပှၤဖဲလဲၣ်တဂၤမ့ၢ် ပဒီပုၢ်ဒီဝဲၢ်ဖဲလဲၣ်တဂၤဂ့ၤလီၤ, ပဒီပုၢ်ဒီဝဲၢ်လၢတဲလီၤတၢ်ကစီၣ်နာ်က့ဖဲလဲၣ်တဂၤ, မ့ၢ်ယၤ အမုာ်မုာ်ခွါခွါ ဒိၣ်ဒိၣ်ဆံးဆံးခဲလၢာ်မ့ၢ်နီၤ, တၢ်လၢပကဲထီၣ်ပှၤကညီန့ၣ် ယတဲလၢညါတဘျီလံ ပတဲတၢ်န့ၣ် တဒ်သိးလိာ်သးဘၣ်, တၢ်ပမံၤမးတဒ်သိးထံၣ်ယၤနီၤ, ပတဲတၢ်ကဒ်သိးဝဲလဲၣ်မ့ၢ်ယၤ, ကလွဲဝဲဂၤစဲးဂၤစဲး, ယထံၣ်လီၤလၢခီပညီန့ၣ် ယပုၢ်ဒ့မုၣ်မ့ၢ် ပကကိးတဂၤတဂၤလၢတၢ် respect ဖီခိၣ်မ့ၢ်မ့ၢ်ယၤနီၤ, ပကဲထီၣ်ပှၤကညီန့ၣ် တဂၤလၢအလီၢ်လီၢ်ဒၣ်ဝဲအိၣ်ဝဲမ့ၢ် ပှၤတဲဝဲဒၣ်မ့ၢ်ယၤ အဃိန့ၣ် ပကကိးလၢပဒ့မုၣ်သုးက့လွံၢ်မုၣ်တဂၤန့ၣ်မ့ၢ် အကိးလီၤသးလၢခီပညီန့ၣ် သုးက့လွံၢ်မုၣ်ဘျီဒ်န့ၣ် ပှၤသ့ၣ်ညါသုးက့လွံၢ်မုၣ်လီၤ. နာ်က့ကအိၣ်ဝဲဒၣ်နီၢ်ပယီၤဖီဒီးအိၣ်ဝဲလီၤ, နီၢ်ဖီလာ်ဒီးကအိၣ်ဝဲလီၤ. ဒ်သိးပဒ့မုၣ်နီၢ်စကဲမူ ကိးထီၣ်န့ၢ်ဝဲအမံၤလၢခံကတၢၢ်လၢနီၢ်ဆၢတိၢ်ဒီးပှၤကိးဝဲအိၣ်ဝဲလီၤ. အတၢ်တကျါန့ၣ်အိၣ်လၢပကိးထီၣ်န့ၢ်လိာ်သးမံၤလီၤ. သုတဘၣ်ဆိကမိၣ်ဆိကမးတၢ်နီတမံၤတဂ့ၤ. နီၢ်ပယီၤမုၣ်ဂ့ၤဂ့ၤ နီၢ်ဆၢတိၢ်ဂ့ၤ ဆိကမိၣ်နီတမံၤတဂ့ၤ. ပကဘၣ်ဆိကမိၣ်တၢ်န့ၣ် အိၣ်ဝဲမ့ၢ်လၢ အရ့ဒိၣ်န့ၢ်အံၤန့ၣ် အိၣ်ဒီဒူၣ်ညါ. အဃိန့ၣ် တဟါညါအံၤန့ၣ် ယကတဲလီၤဝဲဒၣ်နီၢ်ဆၢတိၢ်ဒ်အံၤ, ယကနၣ်ဘၣ်ဝဲအတၢ်ကစီၣ်အိၣ်ဝဲတဘ့ၣ်ခံဘ့ၣ်. အန့ၣ်ခဲကိာ်အဝဲကတဲဒီးယၤဒီးလီၤ, ဒ်သိးလၢညါသိးလီၤ. ကနၣ်မ့ၢ်တမုာ်ဝဲမၤထၢလၢက့ၤ စၢကပာ်က့ၤ အကတဲဝဲ. နာ်က့တလိၣ်လၢပဘၣ်စၢကပာ် ပဘၣ်မၤထၢလၢဘၣ်မ့ၢ်နီၤ. အဃိန့ၣ် ယအဲၣ်ဒိးတဲပဒ့မုၣ်သုးက့လွံၢ်မုၣ်ဒ်အံၤ, ပကဲထီၣ်ပှၤကညီတဂၤဂ့ၤတဂၤဂ့ၤနီၤ, ပတဲတၢ်အဒိလီၤ, ပတဲတၢ်မ့ၢ်ဘၣ်ဒီး ပတၢ်သ့တၢ်ဘၣ်မ့ၢ်အိၣ်ဒီးပှၤစ့ၢ်ကီးန့ၣ် ပတဲတၢ်န့ၣ် ကဘၣ်လဲၤဝဲဒီးအဂ့ၢ်ဒီးအကျိၤလီၤမ့ၢ်. ယအဲၣ်ဒိးတဲနၤဒ်န့ၣ်နီၤ. ခီပညီန့ၣ် ယကနၣ်ကွၢ်နတၢ်ကစီၣ်တဘ့ၣ်ခံဘ့ၣ်အံၤန့ၣ် အတဒ်သိးပှၤတၢ်ကစီၣ်ဘၣ်, နတၢ်အံၤဆူၣ်တလၢ, နကၠီကတဲပျးနၤ, တမ့ၢ်နဖုဒံးဘၣ်, တၢ်လၢယၤအံၤန့ၣ် တမ့ၢ်နဖုဘၣ်, တလိၣ်နဘၣ်ကိးလၢဖုဘၣ်, နကိးလၢကၠီသ့လီၤ, တဘၣ်နီတမံၤဘၣ်. ဒီပုၢ်ဒီဝဲၢ်, ဒ်သိးသုတဲယိၤအသိး, ပ့ၤပံပ့ၤနီသ့လီၤ, သုပာ်သ့လီၤမ့ၢ် တဘၣ်နီတမံၤဘၣ်. အဃိယအဲၣ်ဒိးတဲနၤတဟါညါအံၤဒ်အံၤ, ယကနၣ်ကွၢ်နတဲတၢ်ကစီၣ်န့ၣ် အဆူၣ်တလၢ, ကၠီကတဲပျးနၤ, အဆူၣ်တလၢ. ပမ့ၢ်ကနၣ်ယကီးလၢသုးက့လွံၢ်တၢ်ပၢအပူၤန့ၣ် ခိၣ်နၢ်သ့ၣ်ဖဲလဲၣ်တဂၤ, သုးခိၣ်အဲၣ်နၤဟီဧါ မ့ၢ်အဝဲပဒိၣ်အဲၣ်နၤ မ့ၢ်အဝဲဒၣ် သုးက့ခိၣ်ထီၣ်ခါအံၤတဂၤနာ်က့အဂ့ၤလီၤ. ပတနၢ်ဟူအတဲတၢ်ဒ်သိးနၤနီတဂၤဘၣ်. နဲနတဲတၢ်တခါအံၤန့ၣ် ပကတဲဒ်လဲၣ်, မ့ၢ်နလဲၤန့ၢ်ဖဲလဲၣ်ဒီး နလဲၤဟံးန့ၢ်ဖဲလဲၣ်, မ့ၢ်နတဲတၢ်အံၤန့ၣ် မတၤဂၤဆီၣ်ထွဲနခံအီၤ ပတတဲဘၣ်မးတၢ်တခါန့ၣ်နီၤ, ပတပ့ၢ်ပ့ၤလီၤပသးဘၣ် ပတတဲနီတမံၤဘၣ်နီၤ. ဘၣ်ဆၣ်နာ်က့ နတဲတၢ်ခါအံၤန့ၣ် အကဲသးလၢ ပကတဲဒ်လဲၣ်, မၢဟူးထီၣ်န့ၣ် နတဲလၢခီပညီ ပှၤတၢ်ကမၣ်လီၤ. အဟူးထီၣ်န့ၣ် နတဲန့ၣ် အဝဲဖျါသးဒ်န့ၣ် ပမ့ၢ်ကနၣ်လၢနတဲပသုးခိၣ်ကျၢၢ်နၢၤဒါန့ၣ် နတဲဘၣ်ဒိဖးဆါညါ, တၢ်လၢပသုးခိၣ်ကျၢၢ်နၢၤဒါအံၤန့ၣ် အဝဲဒၣ်တဘျီခါနီၤ, တဘျီခါတမ့ၢ်ဘၣ်နီၤ, လၢညါန့ၣ် အပၢ်ကဲဝဲ, အပၢ်န့ၣ်မ့ၢ်မတၤတဂၤလဲၣ် ယဆိကမိၣ်နသ့ၣ်ညါလီၤနီၤ. လၢယကတဲပၠးနၤ ယကတဲပၠးနၤဝဲတခါကနၣ်မဲာ်ထံနီၤ, ယကတဲပၠးသု, သုတကျါအံၤ ပမ့ၢ်တတဲသုဘၣ်န့ၣ် တဘၣ်ဂီၢ်ဖီဆဲဘၣ်ဝဲတဲဝဲဒၣ်နီၤ. ဘၣ်ယၤယသ့ၣ်ညါလီၤယသးလၢခီပညီမ့ၢ်ပမ့ၢ်ဖိသၣ်တဂၤဟီ ပတသ့ၣ်ညါမး စးလၢယစံၣ်ပိာ်ဝဲခံလၢညါန့ၣ်, ဒ်သိးပသုးခိၣ်ကျၢၢ်ဘိးမၠးန့ၣ် အကါအံၤကါနုာ်မနုၤမတၤန့ၣ် ပတနၢ်ဟူယဘၣ်လၢညါန့ၣ်မး. လၢခါခါအံၤမးသဝီလီၤပီၤဝ့ၢ်လီၤပီၤမး ပနၢ်ဟူဂ့ၤလၢ ပကီၢ်ခိၣ်ဘိးမၠးန့ၣ် မ့ၢ်အတဂ့ၤဘၣ်ခီဧါ, ပှၤကဖျိးဖးယံာ်လံဟီဧါ, မ့တမ့ၢ်အဝဲဟံးဆူၣ်အနးမ့ၢ်ဒ်လဲၣ်ဟီဧါ, ပနၢ်ဟူဂ့ၤခါခါအံၤလီၤ. လၢညါန့ၣ် တၢ်ဂ့ၢ်ခါအံၤ ယကတဲပၠးနၤနီၤ ဒ့မုၣ်ဖိ, ပတနၢ်ဟူနၢ်စိၤဘၣ်မး ပတနၢ်ဟူဘၣ် တၢ်တခါန့ၣ်နီၤ. အဝဲမ့ၢ်ဝဲဒၣ်ပကတဲဒ်လဲၣ်နီၤ ကီၢ်ခိၣ်ဘိးမၠးတဂၤအဖိခွါတဂၤစ့ၢ်ကီးမးနီၤ. နကတဲအီၤညီပၢၢ်တုၤလၢအတတဲလၢထွံၣ်တဒုဘၣ်ဘျီန့ၣ် ပကတဲဒ်လဲၣ် အတဂ့ၤကီက့ဘၣ်နီၤ ယကတဲပၠးနၤနီၤ. ပကတဲဒ်လဲၣ်ခီပညီန့ၣ် ပကဲထီၣ်ပှၤကညီတဂၤဒီးတဂၤန့ၣ် ပတၢ်လီၤတိၢ်လီၤကၢ်န့ၣ်အိၣ်ကိးဂၤဒဲးလီၤ. ဒီးအဒိၣ်ဒီးအဆံးအိၣ်လီၤ. ယတဲတၢ်ခါအံၤန့ၣ် တမ့ၢ်လၢယအိၣ်လၢ ပကီၢ်ခိၣ်ဖိခွါ စီၤနၢၤဒါမၠး အပူၤယအိၣ်ယတဲတမ့ၢ်ဘၣ်နီၤ. ကနၣ်အီၤမဲာ်ထံ ယတၢ်တဲအံၤ ကနၣ်အီၤမဲာ်ထံ. တၢ်လၢယၤအံၤန့ၣ် ယတဲတၢ်န့ၣ် တမ့ၢ်တကပၤဘၣ်. ယထိၣ်ထံဒွးထံတၢ်ခံကပၤလၢာ်လီၤ. ဘၣ်မနုၤလဲၣ်န့ၣ် ယမ့ၢ်တဲနၤလၢအလၢာ်န့ၣ် ခီပညီပအီၣ်မဲာ်အီၣ်နါလီၤပသးတမ့ၢ်ဘၣ်ဒ်သိးပှၤတကျါအံၤ. ယၤယမ့ၢ်ပှၤတကျၢၤဘၣ်တဂၤ, ယအၢၣ်လီၤယသးလၢနသုမဲာ်ညါ ယကတဲလီၤပၠးနၤ. တမ့ၢ်လၢယမၤဘၣ်ဘူဘၣ်ယကျၢကျါတၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢယဟးဘၣ်ဒီးတၢ်လၢယနၢ်ပၢၢ်သ့ၣ်တဖၣ်န့ၣ် ယဆိကမိၣ်နလူၤယခံတချုးဘၣ်မ့ၢ်နီၤ. ယကတဲပၠးနၤဒ်န့ၣ် ယဆိကမိၣ်ဆံးနၤတမ့ၢ်ဘၣ်နီၤ. ယကတဲပၠးနၤ ယဆိကမိၣ်ဆံးနၤတမ့ၢ်ဘၣ် ကနၣ်မဲာ်ထံထံ မၤကၠီကၠီကတဲပၠး ကနၣ်မဲာ်ထံမဲာ်ဆးနီၤ ယကတဲပၠးနၤ. ဘၣ်မနုၤလဲၣ် ပကနၣ်က့ၤလၢနတဲထီၣ်တၢ်န့ၣ်န့ၣ်န့ၣ် ဒ်သိးယတဲမုၢ်ဂီၤလီၤ. သုးက့လွံၢ်ခိၣ်နၢ်တဂၤမးတတဲဘၣ်တၢ်တကျါအံၤန့ၣ် နဲနတဲတထံၣ်န့ၣ်လီၤဂာ်လၢအဝံၤတၢ်ခဲလၢာ်လီၤ. အဃိန့ၣ်ဒ်သိးလၢညါပဒီပုၢ်ဝဲၢ်သ့ကွၢ်နၤအိၣ် နဂ့ၢ်နာ်က့န့ၣ် ပဃုသ့ၣ်ညါန့ၣ်အိၣ်ဝဲ, ပှၤလၢကဟ့ၣ်မူဟ့ၣ်ဒါလၢကဘၣ်တဲတၢ်ဒ်အံၤန့ၣ် လီၤဂာ်လၢတအိၣ်နီတဂၤဘၣ်. ဝံၤဒီးပဃုသ့ၣ်ညါဒီး ပတဃုသ့ၣ်ညါဘၣ်ဂ့ၤဂ့ၤလီၤနီၤ. နမူနဒါနာ်က့ ယဆိကမိၣ်တအိၣ်နီတမံၤဘၣ်. ပကနၣ်ဒီးလၢနတဲဒီးတၢ်တခီန့ၣ် အပတီၢ်ဖးထီညါ ဝံၤလီၤနမ့ၢ်တဲဒီးတၢ်န့ၣ် အိၣ်ဒီးသုးသ့ၣ်လးထးမနုၤမတၤနတဲန့ၣ်သ့ဂ့ၤမး. ဝံၤဒီးဘျီဒုခံမံၤတမံၤဒီး ယကတဲထီၣ်ဒီးဒ်သိး ပသရၣ်အူကွဲၤဒီးတဂၤဒီး နတဲန့ၣ်ထွံၣ်တဒုမးတတဲဘၣ် နတဲဒီးတထံၣ်န့ၣ် ဘၣ်ဆၣ်နာ်က့န့ၣ် ပကတဲပၠးလီၤပသးရှဲရှဲလ့လ့ အဒိဒ်သိးပသရၣ်အူကွဲၤ မၤတၢ်မ့ၢ်တဘၣ်ဘၣ်ဂ့ၤဂ့ၤ အမၤတၢ်ဘၣ်ဂ့ၤဂ့ၤ အဒိန့ၣ် ကြၢးလၢနမ့ၢ်ဘၣ်ဟ့ၣ်ကူၣ်ဒီးနဟ့ၣ်ကူၣ် ကြၢးလၢခီပညီအဂ့ၤကျဲဒ်လဲၣ်န့ၣ် နကဘၣ်တဲအီၤသ့သ့ဘၣ်ဘၣ်မး ခီပညီနရှဲပၠးအီၤ ခီပညီဘၣ်ဘၣ်ဖိပှၤတဲဝဲဒၣ်နီၤ. ဒ်သိးပသုးခိၣ်ကျၢၢ် စီၤနၢၤဒါမၠး ဒုးအိၣ်ထီၣ်ဝဲ KTLA ခါအံၤနာ်က့န့ၣ် အတမ့ၢ် ဒ်သိးနကိးအပိၢ်စၢ်န့ၣ်နီၤ နသုကိးလၢခီပညီန့ၣ်န့ၣ် ခီပညီကရၢထီၣ်စ့ ကရၢထီၣ်စ့ okay အတဘၣ်နီတမံၤဘၣ် ကိးတဘၣ်နီတမံၤဘၣ်နီၤ. ဘၣ်ဆၣ်သနာ်က့န့ၣ် နမ့ၢ်က့ၤကွၢ်က့ၤန့ၣ် အဝဲအတၢ်ဖံးတၢ်မၤဒီးအတၢ်အိၣ်သးဒီးအတၢ်လဲၤကျဲန့ၣ်န့ၣ် ပမ့ၢ်ဘၣ်ကွၢ်ယကီၢ်န့ၣ် အတမ့ၢ်ကရၢထီၣ်စ့အီၤ တမ့ၢ်ကရၢထီၣ်စ့ၣ်ဘၣ်. ဘၣ်ဆၣ်န့ၣ်အံၤအီၤဒ်န့ၣ် သုကိးလၢကရၢထီၣ်စ့ၣ်နီၤ. အဝဲအီၤဒ်န့ၣ် ပမ့ၢ်ဘၣ်ကွၢ်ဒီးတကပၤန့ၣ် တၢ်လၢပကတဲတၢ်တခါတခါန့ၣ် နကဘၣ်ကွၢ်ဝဲတၢ်အိၣ်သး, ပှၤတဲဝဲဒၣ် တကပၤဒီးတကပၤ နကဘၣ်က့ၤကၢၢ်ထံ ဒွးထံအီၤမဲာ်ကနး ပှၤတဲဝဲဒၣ်ဒ်န့ၣ်. အအံၤ ယကနၣ်ကွၢ်လၢနတဲတၢ်အဖီခိၣ်န့ၣ်န့ၣ် နတၢ်ထိၣ်ထံဒွးထံဒီးတအိၣ်ဘၣ်, ဝံၤဒီးနတၢ်တဲတကျးန့ၣ်န့ၣ် အပတီၢ်ဒီးတအိၣ်ဘၣ်. ယကတဲပျးနၤ, ကၠီမါကၠီကၠီကတဲပျးနၤ, တၢ်တဲလၢနတဲလီၤတၢ်လၢန Facebook ပူၤသ့ၣ်တဖၣ်န့ၣ်န့ၣ်နီၤ, နတၢ်ဟးထီၣ်ဖဲလဲၣ်တဘ့ၣ်ဖဲလဲၣ်တဘ့ၣ်ဂ့ၤဂ့ၤလီၤနီၤ, ယက့ၤကနၣ်ကွၢ်ဃဲဃဲဃဲန့ၣ် အပတီၢ်တအိၣ်ဘၣ်, ယကတဲပျးနၤနီၤ. ဘျီနကစၢ်ဒၣ်ဝဲနကစၢ်လီၤ တဲထီၣ်လၢခီပညီ ပှၤသ့ၣ်တဖၣ်အံၤအကျၢၤနာ်က့တၢ်ထဲလဲၣ်ထဲလဲၣ်ဘၣ်ဆၣ်နာ်အံၤန့ၣ် တကြၢးလၢဘၣ်လီၤပာ်ကဲဘၣ်, နတဲဒ်တကြၢးလၢဘၣ်ပာ်ကဲဘၣ်မနုၤမနုၤန့ၣ် နကိာ်ပူၤလီၤ နကစၢ်တဲထီၣ်နီၤ. အဝဲသ့ၣ်တဖၣ်န့ၣ် အတမၢလၢနပာ်ကဲအီၤဘၣ်, အတတဲဝဲယ့ၢ်ဘၣ်နီၤ. နာ်က့န့ၣ် အဒိးသန့ၤသးလၢပကဲထီၣ်ပှၤကညီန့ၣ် တဂၤဒီးတဂၤန့ၣ် ပတၢ် respect ကဘၣ်အိၣ်လီၤပသးမ့ၢ်နီၤနီၤ. အီကၠီတဂၤအံၤမၤတၢ်တဘၣ်ဝဲဒ်အံၤ, အီပုၢ်တဂၤမၤတၢ်တဘၣ်ဝဲဒ်အံၤ, အီသုးခိၣ်တဂၤမၤတၢ်တဘၣ်ဝဲဒ်အံၤန့ၣ် မ့ၢ်ကြၢးလၢပမ့ၢ်ဘၣ်ဟ့ၣ်ကူၣ်န့ၣ်ဟ့ၣ်ကူၣ်, မ့ၢ်တကြၢးလၢဟ့ၣ်ကူၣ်ဘၣ်ဒီးခီပညီဟ့ၣ်ကူၣ်တဂ့ၤမ့ၢ်နီၤ. ယတဲဒၣ်အံၤအိၣ်ဒီးအပြန်လှန်နီၤ, ပှၤတဲဒၣ်အိၣ်ဒီးအလဲၤက့ၤနီၤ, ကနၣ်အီၤမ့ၢ်ထံထံ တကြၢးလၢသုသူၣ်ဟ့သးဆါယၤဘၣ်န့ၣ် ကနၣ်အီၤယတၢ်ဝ့ၤဖးသိသးအံၤ မ့ၢ်ထံထံဆးဆး, သုကနၣ်မ့ၢ်ဝံၤမးန့ၣ် သုသူၣ်ဟ့သးဆါယၤသ့, တဘၣ်နီတမံၤဘၣ်. ယၤယအၢၣ်လီၤယသး, တၢ်တဲလၢယတဲ အကမူၤကမၣ်အထလၢထူၣ်ကွဲးနီၣ်မ့ၢ်အိၣ်န့ၣ် သုက့ၤတဲယၤသ့, တဘၣ်နီတမံၤဘၣ်, ယတူၢ်လိာ်သုပှဲၤပှဲၤလီၤ. နာ်က့ကဘၣ်ဘၣ်နီၤ, မ့ၢ်တဘၣ်ဘၣ်ဒီးယတူၢ်လိာ်တသ့ယဘၣ်, ယကတဲပျးနၤနီၤ. ဝံၤဘျီဒုန့ၣ် ပမ့ၢ်က့ၤကနၣ်ဒီးန့ၣ် ပသုးခိၣ်ကျၢၢ်နၢၤဒါအံၤန့ၣ် နတဲတထံၣ်န့ၣ် အဂ့ၤတကွဲးမးတအိၣ်လၢၤဘၣ်. ယကနၣ်အခိၣ်တိလၢမုၢ်ဂီၤတဘ့ၣ်န့ၣ် နတဲန့ၣ်တမျိုး, လၢခံတဘ့ၣ်ဒီးနက့ၤတဲလီၤထံၣ်န့ၣ် ထီၣ်နၤလၢယွၤဃိလၢတၢ်ဘူၣ်တၢ်ဘါအပတီၢ်သ့ၣ်မနၤ ပာ်လၢကၠီနတဲတထံၣ်န့ၣ် မ့ၢ်ယွၤဃုထၢတၢ်အံၤ အကမၣ်လံဟီဧါ, မ့တမ့ၢ်မ့ၢ်ကၢလီၤဟီလဲၣ် နတဲတထံၣ်န့ၣ် တၢ်လၢတၢ်ဖံးတၢ်မၤဒ်တကျါန့ၣ် ယကတဲပျးနၤနီၤ, နတဘၣ်ဒိလၢကစၢ်ယွၤဟ့ၣ်ဂံၢ်ဟ့ၣ်ဘါအဝဲသ့ၣ်လၢမဒုမတၤ, နတလိၣ်ဒိဘၣ်မး ခီပညီနီၤ. အဒိအဝဲသ့ၣ်မၤတၢ်မ့ၢ်တဘၣ်ဘၣ်ဒီး ကတဘၣ်ဒၣ်ဝဲအဝဲသ့ၣ်ကဒဲကဒဲ, မ့ၢ်ဘၣ်ဒီးကဘၣ်ဒၣ်ဝဲကဒဲကဒဲယါန့ၣ်မး ခီပညီန့ၣ် နမ့ၢ်အဲၣ်ဒိးထိၣ်သတြီၤတၢ်တခါတခါ နမ့ၢ်အဲၣ်ဒိးဒိတၢ်တမံၤမံၤ နဒိသ့မး. နလဲၤတဲထီၣ်လၢဒ်န့ၣ်ဘျီဒ်န့ၣ် အတဘၣ်ဃးလိာ်သးဘၣ်မးနီၤ, နက့ၤကနၣ်ထံက့ၤ နတဲတၢ်န့ၣ် ဒ်သိးခါခါယတဲလီၤတၢ်နီၤ ယကတဲပျးနၤနီၤ, ဒ်မုၢ်သုးက့လွံၢ် နကၠီကတဲပျးနၤ, ယတဲလီၤတၢ်ခဲအံၤဝံၤန့ၣ် ယက့ၤကနၣ်အံၤလီၤခဲဂီၢ်, မ့ၢ်အစ့ပျၢ်တပျၢ်, ယက့ၤကနၣ်ကဒါက့ၤယၤန့ၣ်, အဃိန့ၣ် ယဆၢမုၢ်လၢ်လၢနတဲလီၤတၢ်သ့ၣ်တဖၣ်န့ၣ် မ့ၢ်ဝံၤန့ၣ် က့ၤကနၣ်က့ၤ, က့ၤကနၣ်က့ၤ မ့ၢ်ဘၣ်မးဒီးဟံးန့ၣ် မ့ၢ်တဘၣ်ဝဲဒီး ကဘၣ်မၤဒ်လဲၣ် ဆိကမိၣ်ထီၣ်က့ၤယၤန့ၣ် ယအဲၣ်ဒိးတဲနၢ်ပၢၢ်နၤဒ်န့ၣ်, ဘၣ်မနုၤနတဲတၢ်အံၤန့ၣ် မၤသးအဝဲထလၢဖးဒိၣ်ညါ အဆူၣ်ထလၢပှၤတဲဝဲဒၣ်နီၤ, နတဲတၢ်ခါအံၤအဆူၣ်, ယတဲတၢ်တဟါညါအံၤလၢတၢ်ကပၢၢ်လၢာ်လီၤနီၤ, တမုၢ်တကိး ဒီပုၢ်ဒီဝဲၢ်ပုၢ်ဝဲၢ်နီၢ်ကၠီခဲလၢာ် နၢ်ပၢၢ်ယၤ, ဘၣ်မနုၤလၢယတဲတၢ်ခါအံၤအလဲၤကပၢၢ်လဲၣ်န့ၣ်, ယက့ၤထိၣ်ထံဒွးထံက့ၤတၢ်အိၣ်သးခါခါအံၤန့ၣ် ကမူၤကမၣ်အါထလၢလံ ကဲသး တဘျီတခီၣ်န့ၣ် ပှၤကညီတဂၤလၢ်လၢ် အဲၣ်ဒိးတဲလီၤတၢ်ကစီၣ်တၢ်ဝ့ၤဖးသိသးန့ၣ် အတမ့ၢ်တၢ်ကစီၣ်ဘၣ်, အတမ့ၢ်တၢ်ဂ့ၢ်တၢ်ကျိၤဘၣ်, ကဲထီၣ်က့ၤလၢအကစၢ်ဒၣ်ဝဲအဂ့ၢ်အကျိၤ, လၢအ family ကဒဲကဒဲအဂ့ၢ်အကျိၤအဃိန့ၣ် အဝဲပၣ်ဃုာ်ဒ်န့ၣ်အဃိန့ၣ်, ယအဲၣ်ဒိးတဲတၢ်တဟါညါအံၤလၢတၢ်ကပၢၢ်လၢာ်အပူၤလီၤမးနီၤ, ယတအဲၣ်ဒိးတၢ်ဆူၣ်ဆူၣ်ကိၤကိၤဘၣ်, တၢ်ဆူၣ်ဆူၣ်ကိၤကိၤန့ၣ် ဒ်သိးပှၤကျါပတဲသ့, ဆ့မယွ့လီၤ. အန့ၣ်ပယီၤတဲဝဲဒၣ် စိန်ခေါ် တ့ပေါ်ထီတည့်တည့် န့ၣ် ဒ်သိးပှၤကျါန့ၣ် အပၢ်မး မ့ၢ်ဧါနီၤ, နာ်က့ပှၤတဲဝဲဒၣ် ပၢၤနသးဒီးဂ့ၤလီၤ, ပှၤတဲန့ၣ် အဃိန့ၣ် ပပၢၤပသး လၢတၢ်စံးတၢ်ကတိၤဖီခိၣ် ယအဲၣ်ဒိးတဲနၤခါအံၤတထံၣ်ဒ်မုၢ်သုးက့လွံၢ်, ပသုးခိၣ်ကျၢၢ်နၢၤဒါန့ၣ် နထံၣ်ကမၣ်အပတီၢ်တုၤထဲအံၤန့ၣ် ဒုးနဲၣ်အီၤပှၤလၢအကီၢ်ထဲးကကနနး, ပဆၢမုၢ်လၢ်မးတၢ်တခါန့ၣ်နီၤ, ပသုးခိၣ်ကျၢၢ်နၢၤဒါအံၤ အမၤတၢ်န့ၣ် အကမၣ်ကါအံၤကအံၤ, ဝံၤဘျီဒုန့ၣ် အပှၤဖိလၢ အမၤဝဲ အမၤတၢ်တဘၣ်ဘၣ်သ့ၣ်တဖၣ်ဒီး အမၤတၢ်တဘၣ်တၢ်ဘျၢဘၣ်သ့ၣ်တဖၣ်န့ၣ်န့ၣ် အမ့ၢ်မတၤတဂၤလဲၣ်, မ့ၢ်အတဲက့ၤဝဲတဘူၣ်ဘၣ်ခီဧါ, မ့တမ့ၢ်ဝဲအမျးဝဲခံဟီဧါန့ၣ် ဒုးနဲၣ်အီၤပှၤကကနန, ဒ်သိးပနာ်နၤကသ့, ဒ်သိးပကပျၢ်က့ၤနကျိၤကသ့န့ၣ် တဲပျၢ်ပှၤကကနနဒီး ရှဲပျၢ်ပှၤရှဲရှဲလ့လ့ဖိ, တဘၣ်မ့ၢ်တယူၤသးတဲဘၣ်မး, တဘၣ်မ့ၢ်လၢပှၤတဲတၢ်ခီပညီ ပှၤတဲဝံၤဒီးဝံၤတၢ်မံၤဒ်န့ၣ် မၤတဂ့ၤ, တဘၣ်မၤဒ်န့ၣ်တဂ့ၤ. ဝံၤဘျီဒုန့ၣ် ဒ်သိးနတဲတၢ်န့ၣ် ပက့ၤကနၣ်ထံက့ၤတခါန့ၣ် လီၤဂာ်လၢခီပညီန့ၣ် ဒ်သိးပသုးခိၣ်ကျၢၢ်နၢၤဒါန့ၣ် မၤတၢ်န့ၣ် တဘၣ်တၢ်နီတမံၤဘၣ်, အမၤတၢ်န့ၣ် တဘၣ်ဘျိးဘၣ်ဒါဘၣ်. လီၤဂာ်က့ၤလၢခီပညီလၢန့ၣ်တကပၤန့ၣ် ကဲက့ၤလၢအဘၣ်လဲၤလဲၤလီၤ. ကဲက့ၤလၢအဂ့ၤလဲၤလဲၤလီၤ. အဖျါအသးဒ်န့ၣ် အန့ၣ် စီၤဘိးမါကစးဒီးနၤတထံၣ် မ့တမ့ၢ်ဒ်န့ၣ်ဟီန့ၣ် မ့မ့ၢ်ဒ်န့ၣ်ဟီန့ၣ် စံးပျၢ်ပှၤတခါလၢ Roger ခ့ၣ်န့ၣ် ပှၤထုးထီၣ်လံ, အလဲၤနၢမူလိာ်သးဒီးပယီၤဒံး, မူတူစ့ဖိန့ၣ် ပှၤရ့မဲတဝီညါအံၤတပာ်ဘၣ်, အလဲၤဖီၣ်ဟုလိာ်သးဒီးပယီၤဒံး, တၢ်တခါအံၤန့ၣ် စံးပျၢ်ပှၤတကဲး စီၤဘိးမါကစးနၤနီၤ စံးပျၢ်ပှၤဒ်သိးပနၢ်ကပၢၢ်လီၤတံၢ်လီၤဆဲး, ဝံၤလီၤဒ်န့ၣ် အိၣ်ဒံးဝဲဒၣ် ဆွ့မီတဂၤဒံး, တဘျီခါယတဲန့ၣ်အပာ်လံ, ဆွ့မီနာ်က့လၢညါနီၤ လီၤဂာ်မ့ၢ်ပနၢ်ဟူလၢမ့ၢ်အနုာ်ထွဲးက့ၤသးဟီဧါ, မ့တမ့ၢ်ဘၣ်မ့ၢ်လၢတၢ်ကရၢကရိပူၤန့ၣ် အတပာ်လီၤဘၣ်ဟီဧါန့ၣ် ပနၢ်ဟူတဘျီယံနီၤ တၢ်တခါန့ၣ် ယတကးကီၢ်သုဘၣ်, ယတကးကီၢ်သုဘၣ် ပနၢ်ဟူတဘျီယံၤ, နာ်က့လၢခံလီၤ ပှၤအါဂၤက့ၤတဲဒီးဝဲဒီး အဃ့အိၣ်ဘှံးသးတစိၢ်တလီၢ်ဖိလီၤ. ဘၣ်ဆၣ်လၢကရၢကပူၤန့ၣ် လၢတၢ်ကရၢကရိပူၤန့ၣ် အပာ်ဒံးလီၤ. ပှၤက့ၤတဲဒီးဒ်န့ၣ်ဒီး အဃိန့ၣ် ယကတဲပျးဂ့ၤနၤနီၤ, ဒ့မုၣ်သုးက့လွံၢ် ကနၣ်မ့ၢ်ထံထံ, ယတသူၣ်ဟ့သးဆါနၤဝဲ ကနၣ်အီၤမ့ၢ်ထံထံ, တၢ်ဂ့ၢ်သ့ၣ်တဖၣ်အံၤ ရှဲပျးအီၤပှၤကကနနဒီး ဒုးနဲၣ်အီၤပှၤဒီးအကျိၤအကျဲ န့ၣ် ဒ်သိးဝဲဒၣ်ပကက့ၤပိာ်က့ၤပကျဲလၢညါအလီၢ်လီၢ် ဒ်သိးပကအိၣ်မူက့ၤ ဒ်သိးပတၢ်အိၣ်မူလၢညါအလီၢ်လီၢ်အသိး, တၢ်လၢ KNU န့ၣ် ကရၢမိၢ်ပှၢ်န့ၣ် ပသ့ၣ်ညါ, ပသ့ၣ်ညါ မၤကၠီၤကၠီၤသ့ၣ်ညါ, မၤကၠီၤကၠီၤညါပှၤန့ၣ်နၤဒံး မၤကၠီၤကၠီၤသ့ၣ်ညါဝဲ, ပသ့ၣ်ညါ ပှၤသ့ၣ်တဖၣ်အံၤ အမ့ၢ်ပမိၢ်ပပၢ်န့ၣ် ပသ့ၣ်ညါ, ပတသးပ့ၤနီၣ်ဘၣ်, ပတဲနၤဝံၤလံ လၢညါန့ၣ်အိၣ်လံ ပတဲတၢ်ကျါအံၤ, ပတဲတၢ်တကျါအံၤ အအိၣ်ပာ်စၢၤခဲလၢာ်လီၤ ယကတဲပျးနၤနီၤ. ပှၤတဂၤလၢပှၤထုးထီၣ်လံန့ၣ် အလဲၤဒ်န့ၣ်, ကဲ နဟဲအိၣ်ကီၢ်တဘ့ၣ်အံၤကီၢ်မတၤလဲၣ်, ယဟဲအိၣ်ကီၢ်ကီၢ်မတၤလဲၣ်. ပှၤတဂၤလၢပှၤမ့ၢ်ထုးထီၣ်လံဘျီ အမ့ၢ်တပာ်လီၤဘၣ်ဘျီဒုန့ၣ် အလဲၤတၢ်တသ့လၢၤဘၣ်. အလဲၤတၢ်သ့ဧါ, နဟဲအိၣ်ကီၢ်တဘ့ၣ်န့ၣ် အလဲၤတၢ်သ့ဒံးဧါ. တဲကျၢၤယၤစဲးဖိ, တဲကျၢၤယၤ နကီၢ်ဘ့ၣ်န့ၣ် အလဲၤတၢ်သ့ဒံးဧါ. အဒိခါအံၤ ကီၢ်ခိၣ်တဂၤ, ကီၢ်ခိၣ်ထီၣ်လၢအသီတဂၤ အလီၢ်လံၤတဂၤ, တၢ်လိၣ်တၢ်လဲၤမ့ၢ်အိၣ်န့ၣ် အသီန့ၣ်ဘၣ်မၤလီၤ, အလီၢ်လံၤတဘၣ်မၤစိာ်သးဘၣ်. အမၤစိာ်သးနာ်က့တန့ၢ်ဘၣ်မး ခီပညီန့ၣ် ယအဲၣ်ဒိးတဲနၤနီၤ တဟါညါအံၤန့ၣ် ကနၣ်မ့ၢ်ထံထံ အိၣ်လီၤတၢ်အိၣ်သးတခါတခါန့ၣ် ရှဲပျးဝဲဘၣ်ဘၣ်ဖိ, ယကတဲပျးနၤ ယကတဲပျးသု တၢ်တဟါညါအံၤ ယကရှဲပျးအံၤသု, ဝံၤဘျီန့ၣ် တၢ်အိၣ်သးခါအံၤန့ၣ် ဟူထီၣ်သါလီၤခါအံၤန့ၣ် အဘၣ်ဃးအဘျးသးဒီး အဝဲဒၣ်ဘီကၠီၤဟဲမး လၢကၠီလံထံဧါ ခါခါန့ၣ်ထံဧါန့ၣ် နမ့မ့ၢ်ဂီၢ်ပှၤလၢအသ့အဘၣ်တဂၤ, နမ့မ့ၢ်ဂီၢ်နတဲလီၤနသးလၢနမ့ၢ်ပှၤသုးက့လွံၢ်မုၣ်ဖိတဂၤ, နမ့ၢ်ပာ်လီၤသးနသ့နဘၣ်န့ၣ် တၢ်ဂ့ၢ်သ့ၣ်တဖၣ်အံၤ နကဘၣ်သ့ၣ်ညါထွဲ နမ့မ့ၢ်ဂီၢ်နအိၣ်ဒီးမူဒါတခါခါ, မ့တမ့ၢ်ဝဲတၢ်မၢလီၤနၤတခါခါ, မ့တမ့ၢ်ဝဲနတၢ်ရဲၣ်တၢ်ကျဲၤတခါခါန့ၣ် တၢ်သ့ၣ်တဖၣ်အံၤန့ၣ် နစံးဆၢပှၤ နတဲပျးပှၤကဘၣ်သ့ အမ့တမ့ၢ်ဝဲန့ၣ် ခါခါအံၤန့ၣ် ဒ်သိးသုးခိၣ်ဘီကၠီၤဟဲသ့ၣ်တဖၣ်န့ၣ်နီၤ, အဝဲဒၣ်ခါခါန့ၣ် အမံၤဂ့ၤ အမံၤအသၣ်ဟဲသီၣ်ထီၣ်လံမး ထံၣ်ဧါ ခါအံၤထံၣ်ဧါ ဘၣ်တခါ ဘၣ်တဘၣ်တၢ်လၢဒ်သိးနၤသ့ၣ်တဖၣ်အံၤန့ၣ် ဘီကၠီၤဟဲသ့ၣ်တဖၣ်န့ၣ် နကနၢ်ဟူအမံၤခါခါလီၤ. ဒ်သိးလၢညါန့ၣ်ယတဲပာ်အိၣ်လံ, ဒ်သိးပဝဲဒၣ်စဲန့ၣ် တမ့ၢ်ပနၢ်ဟူအမံၤဘၣ် အကစၢ်နာ်က့ပထံၣ်ဘူးဘၣ်, အမိၢ်အပၢ်အိၣ်ဟံၣ်တဝီဖဲလဲၣ်နာ်က့ပသ့ၣ်ညါ, ပကတဲပျးနၤ ပတဲပျးလီၤပသးလီၤနီၤ တၢ်တခါအံၤန့ၣ် တၢ်ဆိၣ်တၢ်လဲၤတပာ်ဘၣ် ပရှဲပျးလီၤပသးလီၤနီၤ. ခါခါအံၤန့ၣ် လၢတၢ်ဂ့ၢ်တၢ်ကျိၤခါအံၤ အပၢၢ်ထီၣ်ခါခါအံၤန့ၣ် ဘီကၠီၤဟဲအမံၤသီၣ်ထီၣ်လံ ခါခါအံၤန့ၣ်ထံၣ်ဧါ. အဃိန့ၣ် ဒ်သိးဝဲနကျဲန့ၣ်ကစ့ နကျဲန့ၣ်ကပျီန့ၣ် နကဘၣ်ရှင်းပြဝဲမး တၢ်တခါန့ၣ် နဘၣ်ရှင်းပြဝဲကကနန တချုးလၢနဟးပာ်ဒ့ပာ်ကမၣ်ပှၤလၢအဂုၤအဂၤဝဲသ့ၣ်တဖၣ်န့ၣ် တၢ်တကျါအံၤ နကဘၣ်ရှင်းပြစနစ်တကျမး ခီပညီန့ၣ် step by step တဆီတဆီ တဆီဘၣ်တဆီ နကဘၣ်ပျးပှၤမး ခီပညီန့ၣ် နပျးပှၤမ့ၢ်ဘၣ်န့ၣ် တၢ်လၢကျဲန့ၣ် နပျးပှၤကညီမ့ၢ်ဘၣ်န့ၣ် ပှၤတပိာ်ဝဲန့ၣ်တအိၣ်ဘၣ် ယကတဲနၤနီၤ. ကျီၢ်ဂ့ၤဂ့ၤလီၤ ပနၢ်ဂ့ၤဂ့ၤလီၤ လၢညါဝဲမီကျီၢ်စိၤ ဝဲမီပနၢ်စိၤခါ ကၠီထၣ်အခံခါန့ၣ်နီၤ ယကတဲပျးနၤနီၤ. ကျဲတဘိလၢအအိၣ်ဆံးဆံးဖိလီၤန့ၣ် ကျီၢ်ပနၢ်လဲၤတသ့ဝဲန့ၣ် ဝဲမူပျးဝဲလါပျးလၢအမဲာ်ညါတဒုန့ၣ်န့ၣ် လၢအခံကျါန့ၣ် ပိာ်ထွဲထီၣ်အခံဒီဒူၣ်ဒီထၢလီၤ. အဃိန့ၣ်ခဲအံၤ ပဆၢမုၢ်လၢ်က့ၤနၤလၢခီပညီန့ၣ် နကဘၣ် နမ့မ့ၢ်အဂီၢ်တၢ်သ့တၢ်ဘၣ်ဒီး နတဲနသ့ၣ်ညါတၢ်ခဲလၢာ်တမ့ၢ်ယၤ, နကဘၣ်ပျးန့ၢ်ပကျဲမ့ၢ်ဘၣ်မး နကဘၣ်ရှင်းပြပှၤဒီးအကျိၤအကျဲ ပကီၢ်ခိၣ်လဲၤတၢ်တဝီညါအံၤန့ၣ် ပကီၢ်ခိၣ်လီၢ်လံၤလဲၤတၢ်တဝီညါအံၤ နၢမူဒၣ်တပယီၤန့ၣ် အဂ့ၢ်အကျိၤကအံၤကအံၤ, ပကီၢ်ခိၣ်သီထီၣ်ခါအံၤတဂၤနာ်က့န့ၣ် မ့ၢ်အတၢ်ဘၣ်ဘျးဒီး ပကီၢ်ခိၣ်လီၢ်လံၤမ့ၢ်အိၣ်ယၤဒ်ဒံးဘၣ် နကဘၣ်ရှင်းပြဝဲမး မ့ၢ်ယၤနီၤ. မ့ၢ်ဟးထီၣ်နတဲလိာ်သးလၢခီပညီန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ခီပညီန့ၣ် KNU ကရၢ KNLA နတဲလိာ်သးခီပညီ မ့ၢ်ယၤ နတဲလိာ်သးနကရၢမိၢ်ပှၢ်န့ၣ် ပၣ်မး နတဲလီၤနသးန့ၣ် နၤန့ၣ် နအိၣ်လၢန့ၣ်မး မ့ၢ်ယၤ. အဃိန့ၣ်န့ၣ် နမ့ၢ်ပာ်လီၤသးနမ့ၢ်ပှၤလၢန့ၣ်တဂၤန့ၣ်န့ၣ် ခီပညီနကဘၣ်ရှင်းပြပှၤမး အဝဲပကဲနဖိနလံၤ နကဘၣ်ရှင်းပြပှၤ တၢ်လၢအဒူၣ်လီၤဖးအထၢလီၤဖးသ့ၣ်တဖၣ်အံၤန့ၣ် ပှၤရှင်းပြဝဲအကျိၤအကျဲတဘၣ်ဘၣ်အဃိန့ၣ် အလီၤဖးလီၤ. ပှၤရှင်းပြပှၤနဲၣ်အဝဲသ့ၣ်ကျဲမ့ၢ်ဘၣ်န့ၣ် တၢ်လီၤဖးဒံးအိၣ်ထီၣ်ဝဲတသ့ဘၣ် ယကတဲပျးနၤနီၤ. နကၠီကတဲပျးနၤ ကနၣ်မ့ၢ်ထံထံ ဝံၤလီၤနတၢ်ပဲာ်အၢပဲာ်သီတၢ်သ့ၣ်တဖၣ်အံၤ အါထလၢလံ ယကတဲပျးနၤနီၤ အအါထလၢလံ. သုးခိၣ်အဲၣ်ကွံဒီးတဂ့ၤနီတစဲးလၢၤဘၣ်. ပသုးခိၣ်ကျၢၢ်အဝဲဒၣ်နၢၤဒါမံၤဒီးတဂ့ၤနီတစဲးလၢၤဘၣ်. ဒီးပဒီပုၢ်ဝဲၢ်ဒၣ်ဒီး ဒီးဝဲဒၣ်န့ၣ် သရၣ်အူကွဲးဒီးတဂ့ၤနီတစဲးလၢၤဘၣ် နတဲဒၣ်န့ၣ် နမ့ၢ်ပာ်လီၤသးနၤန့ၣ် နမ့ၢ်ပှၤသ့ပှၤဘၣ်န့ၣ် ယကတဲပျးနၤနီၤ ဒီပုၢ်ဝဲၢ်လၢ နကိးထီၣ်အမံၤသ့ၣ်တဖၣ်အံၤန့ၣ် နကဘၣ်ဟ့ၣ်ကူၣ်အီၤဒ်လဲၣ်, နကဘၣ်တဲပျးအဝဲသ့ၣ်ဒ်လဲၣ်, နကဘၣ်ရှင်းပြဒ်လဲၣ်န့ၣ် အဝဲကဘၣ်အိၣ်မးတၢ်တခါန့ၣ်နီၤ. မ့တမ့ၢ်ဘၣ်န့ၣ် ခါခါအံၤန့ၣ်နီၤ ပနၢ်ဟူနတၢ်အံၤန့ၣ် လၢနတၢ်ရှင်းပြဒ်အံၤန့ၣ် စနစ်တကျနီၤ step by step အတအိၣ်ဘၣ်အဃိ ယၤတၢ်လၢယၤအံၤ ယကတဲပျးနၤ ယတကျၢၤတၢ်နီတမံၤဘၣ်. နာ်က့န့ၣ် ပှၤတဂၤတဂၤတဲတၢ်န့ၣ် အဘၣ်တဘၣ်န့ၣ် ယကနၣ်သ့နီၤ ယကနၣ်ကျၢၤ ယၤန့ၣ် ယကနၣ်ကျၢၤ ယကတဲပျးနၤလိၤလိၤလီၤ. အဃိန့ၣ် ပှၤလၢနထံၣ်အဝဲသ့ၣ်တၢ်လီၤဒ့လီၤတီၤ တၢ်တဃူတဖိးဝဲသ့ၣ်တဖၣ်အံၤ နထံၣ် နတဲလီၤ နတဲတၢ်န့ၣ် အဝဲဖျါရှဲဂ့ၤမး နတဲတၢ်န့ၣ် နတဲတၢ် ပှၤတဲလၢတၢ်လၢပကဲထီၣ်ပှၤကညီန့ၣ် ပှၤတဲဝဲဒၣ် နတဲမ့ၢ်သ့န့ၣ် နရှဲပျးကဘၣ်သ့ ပှၤတဲဝဲဒၣ်နီၤ. အဃိန့ၣ် နကဘၣ်မၤအီၤကကနန နညါဘီၣ်ဘီၣ်ဖိဒံးလီၤ. ပမ့ၢ်တဲလၢအဆူၣ်ထီၣ်တစဲးန့ၣ် နတချုးန့ၢ် တန့ၢ်န့ၢ်တၢ်နီတမံၤဒံးဘၣ်. ပကွၢ်လၢနက့ၢ်နဂီၤဒီးနတၢ်ပာ်သးသ့ၣ်တဖၣ်အံၤန့ၣ်နီၤ ယကတဲပျးသု, သုတတုၤတၢ်နီတပူၤဘၣ် ယကတဲပျးသုနီၤ. အဃိန့ၣ် တၢ်စံးတၢ်ကတိၤန့ၣ် ပကတဲဒ်လဲၣ် တဂၤတဂၤတမ့ၢ်ပလိၣ်ပ့ၤလီၤပသးဘၣ်နီၤ. ခီပညီနတဲသ့လီၤ, နၤနာ်က့နတဲသ့, ယၤနာ်က့ယတဲသ့, ပှၤဖဲလဲၣ်တဂၤတဲသ့လီၤ ယကတဲပျးသုနီၤ. ဘၣ်ဆၣ်သနာ်က့န့ၣ် တၢ်တဲန့ၣ် ကဘၣ်အိၣ်ဝဲဒီးအဂ့ၢ်ဒီးအကျိၤမး ခီပညီန့ၣ်နီၤ. အိၣ်ထဲန့ၣ်ပဲာ်အၢဒၣ်လဲာ်လဲာ်, အိၣ်ထဲန့ၣ်ပဲာ်သီဒၣ်လဲာ်လဲာ်, အိၣ်ထဲန့ၣ်တဲအါအၢတဲဆါပှၤလဲာ်လဲာ်ဒ်န့ၣ်ခါန့ၣ် အတဂ့ၤဘၣ်နီၤ ယကတဲပျးနၤ. ပှၤကညီဖဲလဲၣ်တဂၤဂၤအံၤလီၤ ယကတဲပျးနၤနီၤ. နတဲအၢကွၢ်လဲၤလိာ်နီၤ, နတဲဆါကွၢ်လဲၤလိာ်လီၤ ယံာ်ယံာ်လီၤ အကနၣ်ဝဲတမုာ်ဘၣ် ယကတဲပျးနၤ. တချုးလၢနတဲအၢအီၤဘၣ်, တချုးလၢနစံးအၢစံးသီအီၤဘၣ်န့ၣ် နကဘၣ်ရှဲပျးဆိအီၤ, နကဘၣ်ရှဲပျးဆိအီၤ ရှဲရှဲလ့လ့. သုတၢ်လဲၤကျဲအံၤ ပုၢ်သ့ၣ်ဧၢ, ဝဲၢ်သ့ၣ်ဧၢ, သရၣ်သ့ၣ်ဧၢ, သုးခိၣ်သ့ၣ်ဧၢ, တဘၣ်ဘၣ်, ရှဲပျးအီၤဘၣ်ဘၣ်ဖိ. တဘၣ်မ့ၢ်ဒ်သိး သုးခိၣ်ကျၢၢ်ခံဘီကၠီၤဟဲတဲတဂ့ၤ. ဘီကၠီၤဟဲတဲဝဲဒၣ်, သးကိးဒီးသးကိးတကဲလၢၤဘၣ်, သးတဲဒီးသးတဲတကဲလၢၤဘၣ်အဃိန့ၣ်, တဘၣ်မ့ၢ်ဒ်န့ၣ်တဂ့ၤမးနီၤ. မ့ၢ်သ့မ့ၢ်ဘၣ်န့ၣ် ယထံၣ်ယဒီပုၢ်ဝဲၢ်တဲဝဲအိၣ်တဂၤမးနီၤ ခီပညီ, တလိၣ်ကိးဘၣ်, တလိၣ်အဝဲဒၣ်အဝဲဒုးဘၣ်, လဲၤထံၣ်လိာ်သးလၢနကစၢ်န့ၣ် ယဒီပုၢ်ဝဲၢ်အိၣ်တဂၤတဲဝဲဒၣ် နမ့ၢ်ပှၤသးပှၢ်တဂၤ နဖိမၤတၢ်တဘၣ်ဘၣ် နကဘၣ်လဲၤထံၣ်လိာ်သး, နကဘၣ်လဲၤထံၣ်, နလဲၤထံၣ်ကဘၣ်ဘူး, တဘူးဘၣ်တသ့ဘၣ်. နမ့ၢ်ပာ်လီၤသး နမ့ၢ်ပှၤမ့ၢ် နမ့ၢ်ပာ်လီၤသး နမ့ၢ်ပှၤတီပှၤလိၤတဂၤ, နမ့ၢ်ပာ်လီၤသးခီပညီ နမ့ၢ်ပှၤဂ့ၤပှၤဝါတဂၤန့ၣ်န့ၣ် နဖိနလံၤဖဲလဲၣ်တဂၤ နလဲၤလၢအအိၣ်ကဘၣ်ဘူး ကဘၣ်သ့, တသ့ဘၣ်အခီပညီတအိၣ်ဘၣ်. စီၤဘိၤမါကတဲပၠးနၤ ရှဲရှဲလ့လ့ဖိလီၤ. အခါအံၤ ယကတဲပၠးနၤ, ဒ်သိးပသုးက့လွံၢ်တၢ်ဂ့ၢ်ကဲထီၣ်သး, ဒ်သိးလၢညါနာ်က့န့ၣ် ပသုးက့ဃုတၢ်ဂ့ၢ်ကဲထီၣ်သး, ယကတဲပၠးနၤ ရှဲရှဲဖိလီၤ. တၢ်လၢသုးက့န့ၣ် အိၣ်လီၤခၢၣ်သးဖးလၢ် သုးက့ဖဲလဲၣ်တဘ့ၣ်လၢာ်န့ၣ် အိၣ်လၢ ဗဟိုဌာနချုပ် အလဲအီၣ်ခးလီၤ. အအိၣ်လၢခီပညီန့ၣ် လီၤခၢၣ်သးအဖးလၢ်လဲလဲလီၤ ပှၤတကျါန့ၣ်န့ၣ် ယတတဲဒံးဘၣ်တၢ်တခါန့ၣ် ဘၣ်တဘၣ်ကထီတလၢနနၢ်တပၢၢ်ဘၣ်. ယကတဲပၠးနၤ, ဒူၣ်ဖိထၢဖိတဒူၣ် အဖိအလံၤအ့ၣ်လိာ်သးန့ၣ် နမၢအကစၢ်ကဒဲကဒဲစ့ဝဲတန့ၢ်ဘၣ်. အမိၢ်ပၢ်မ့ၢ်လဲၤစ့ဝဲန့ၣ် မ့ၢ်တန့ၢ်ဒိၣ်ဝဲန့ၢ်ဆံးလီၤ. နနၢ်ပၢၢ်ဧါ, နကၠီကတဲပၠးနၤ နနၢ်ပၢၢ်ဧါ. တမ့ၢ်တဲဆါနၤဘၣ်နီၤ, တမ့ၢ်ကဲန့ၢ်နသရၣ်ဘၣ်. သုတၢ်အံၤအကမၣ်အါလံ, အကမၣ်အါလံ သုတၢ်အံၤ ယကနၣ်ကွၢ်တၢ်ဃဲဃဲလီၤ, အတဘၣ်လၢၤဘၣ်. ဝံၤလီၤန့ၣ် ယကတဲတၢ်ခါအံၤန့ၣ် သမုၣ်သကိးကနၣ်ယၤမ့ၢ်ထံမ့ၢ်ဆး, ဘၣ်တဘၣ်ကပာ်ဒီးအဝဲဒၣ်ဒီး ပဒီပုၢ်ဝဲၢ်မနုၤတဂၤလဲၣ်, အဝဲဒၣ်န့ၣ် အဝဲဒၣ်ဒီး အဝဲဒၣ် ABCD န့ၣ် မ့ၢ်ကပာ်တစဲးယၤသ့ၣ်ညါ, ဝံၤလီၤဒီးတိတဲာ်တဂၤတစဲးဖိ, တိတဲာ်န့ၣ် တမ့ၢ်သုးခိၣ်ဘၣ်, တလိၣ်ကိးသုးခိၣ်ဘၣ်. ပှၤဟဲဒံးခဲတိတဲာ်န့ၣ် နဘၣ်ကိးဟဲဒံးခဲတိတဲာ်လီၤ. အန့ၣ်ခါတမ့ၢ်ပကိးဆါအီၤဘၣ်နီၤ, တမ့ၢ်ပကိးဘၣ်ဒိအီၤဘၣ်, တမ့ၢ်ဘၣ်. ခီပညီန့ၣ် နစုနဂ့ၤ နစုနခီၣ်မ့ၢ်တဂ့ၤဝဲန့ၣ် နဟဲလၢကီၢ်တကျါအံၤန့ၣ် ပှၤကိးနၤလၢဟဲဒံးခဲလီၤ. အတမ့ၢ်သုးခိၣ်ဘၣ်. တမၤဘၣ်သုးနီတဘျီဘၣ်န့ၣ် တမ့ၢ်သုးခိၣ်ဘၣ်, ယကတဲပၠးသုနီၤ. တၢ်လၢသုးခိၣ်န့ၣ် ကဘၣ်လီၤဂာ်သုးခိၣ်, ကၠိသရၣ်န့ၣ် ကဘၣ်လီၤဂာ်ကၠိသရၣ်, ပှၤဖဲးအီၣ်ဃုာ်ဖိန့ၣ် ကဘၣ်လီၤဂာ်ပှၤဖဲးအီၣ်ဃုာ်ဖိ, ပှၤမၤအီၣ်စ့ၣ်ဖိန့ၣ် ကဘၣ်လီၤဂာ်ပှၤမၤအီၣ်စ့ၣ်ဖိ, အတဒ်သိးဘၣ် ယကတဲပၠးသု. သုတၢ်တကျါအံၤ အကျဲကျီအါလံ, ယကတဲပၠးသု. အတဘၣ်ဘၣ် ယကတဲပၠးသု, သုတၢ်အံၤကမၣ်အါထလၢလံ. အိၣ်ထဲန့ၣ်သုတဲဆါတၢ်လဲလဲ, မ့ၢ်ဟူးထီၣ်န့ၣ် သုတဲလၢပှၤလၢအံၤတကပၤတဲဆါတၢ်, တၢ်လၢပကဲထီၣ်ပှၤကညီသ့ၣ်တဖၣ်အံၤ လၢန့ၣ်တပၤလၢအံၤတပၤ ခံပၤညါပၤ အတအိၣ်ဘၣ်. ပပှၤကညီဒ်သိးသိးလီၤ တဒူၣ်ဃီလီၤတၢ်အံၤ, နသုသ့ၣ်ညါ, ကဒဲကဒဲလၢသုထုးထီၣ်သုတဲထီၣ်တၢ်အဃိလီၤ အကဲထီၣ်သးတၢ်ဂ့ၢ်ဝဲအံၤ, သုက့ၤကွၢ်ထံကွၢ်, DKBA န့ၣ် ပှၤကညီတမ့ၢ်ဧါ, ပှၤကညီလီၤ. BGF ပှၤကညီတမ့ၢ်ဧါ, ပှၤကညီလီၤ. ခါခါအံၤဒီးပသုးခိၣ် အဝဲဒၣ်န့ၣ် နဒါမၠးဒုးအိၣ်ဒီးဝဲ KTLA ပှၤကညီတမ့ၢ်ဧါ, ပှၤကညီလီၤ. ပှၤကညီတကီၢ်ကီၢ်ပှၤကညီန့ၣ်န့ၣ် နရဲၣ်နကျဲၤဝဲတၢ်မ့ၢ်ဘၣ်, နအိၣ်နဆိးကွၢ်အလီၢ်ကျဲမ့ၢ်ဘၣ်, တဂၤဒိၣ်အီၤ နဒိၣ်မၤဆံးလီၤသးတကဲး, ယဆံး, ယကပာ်ဆံးလီၤသးတကဲး, အဒိတဂၤဒီးတဂၤသုတဲကွၢ်တၢ်ဘၣ်ဘၣ်ဖိ, သ့သ့ဘၣ်ဘၣ်, တၢ်လၢအကမၣ်တခါန့ၣ် မၤဆံးလီၤက့ၤ, တၢ်ကမၣ်အကျိၤအကျဲအိၣ်ဖဲလဲၣ်. ဖုဘီနီၢ်ကစၢ်တဲဝဲလီၤ တဘျီတခီၣ်န့ၣ် အတဲဝဲယနၢ်ဟူဒံး, ဘီကၠီၤဟဲတဲဝဲအိၣ်, တၢ်ကမၣ်န့ၣ် အအိၣ်ဖဲလဲၣ်တဲဝဲဒၣ်, အကျိၤအကျဲအိၣ်ဒ်လဲၣ်. ကွၢ်ဃုက့ၤ, ဃုသ့ၣ်ညါက့ၤ, ဘီစဲက့ၤ, မၤဘၣ်က့ၤ တဲဝဲဒၣ်သ့မး, အတၢ်ခိၣ်န့ၣ်တဲဝဲဘၣ်က့ၤမးသ့မး, ဘၣ်ဆၣ်သနာ်က့ခါခါအံၤ ဘၣ်မနုၤလၢအမံၤန့ၣ်သီၣ်ထီၣ်လဲၣ်န့ၣ်, အဃိန့ၣ် ပဆၢမုၢ်လၢ်လၢပဒ့မုၣ်သုးက့လွံၢ်, နကဘၣ်ရှင်းပြပှၤတၢ်တခါန့ၣ်န့ၣ်, ဒ်သိးပကျဲလၢညါပကလဲၤက့ၤတဘိဃီန့ၣ် နကဘၣ်ရှင်းပြက့ၤနဖိနလံၤကျါအံၤ, ဒ်သိးယတဲနၤမုၢ်ဂီၤလီၤ, နမ့မ့ၢ်ယကီၢ်ပှၤလၢအသ့အဘၣ်တဂၤ, နမ့မ့ၢ်ယကီၢ်လၢပှၤဟ့ၣ်မူဟ့ၣ်ဒါနၤမ့ၢ်အိၣ်ဘၣ်ဖုး, နတဲပၢ နတဲသ့တၢ်တကျါအံၤ, နရှင်းပြပှၤသ့, ရှင်းပြပှၤ ရှင်းရှင်းလင်းလင်းဖိ, ဒ်သိးဝဲပနၢ်ကပၢၢ်ဘျီဒီးအီၤ, နရှင်းပြပှၤဝံၤလံ, ပကတဲဒ်လဲၣ် နရှင်းပြပှၤဝံၤလံမးန့ၣ်, ပမ့ၢ်တကနၣ်နၤဘၣ်ဟီန့ၣ် အတမျိုးအလဲၤသး, နာ်က့တၢ်လၢတၢ်ရှင်းပြန့ၣ် ယကတဲပြနၤနီၤ, တၢ်လၢတၢ်ရှင်းပြန့ၣ် နကဘၣ်ရှင်းပြအီၤ နဘၣ်ပာ်သးမဲာ်ထီ, နတဘၣ်ပာ်သးဖုၣ်ဖုၣ်ဘၣ်, နတဲတထံၣ်ဝံၤဝံၤ နဆိၣ်တထံၣ်ဝံၤဝံၤဒ်န့ၣ် အတန့ၢ်ဘၣ်, တဝံၤဘၣ်တၢ်တခါန့ၣ်, ပှၤကညီတဂၤလၢ်လၢ်န့ၣ် တနီၤနီၤန့ၣ် နတဲတၢ်တဖျၢၣ်ခံဖျၢၣ်န့ၣ် အနၢ်ဝဲပၢၢ်လီၤ. တနီၤနီၤန့ၣ် နဘၣ်တဲအီၤမ့ၢ်အါတကဲး, နတဲအီၤမ့ၢ်တအါဘၣ်န့ၣ် အနၢ်ဝဲတပၢၢ်ဘၣ် အအိၣ်မး, နကဘၣ်သ့ၣ်ညါ, နကဘၣ်ပာ်သးလဲၢ်လဲၢ်, နကဘၣ်ပာ်သးထီထီ, နမ့ၢ်ပာ်သး နမ့ၢ်ပှၤမ့ၢ်ပှၤတီပှၤလိၤဘၣ် ရှဲရှဲလ့လ့တဂၤန့ၣ် နကဘၣ်ရှဲပၠးနဖိနလံၤန့ၣ် နရှဲပၠးကဘၣ်ဘၣ်ကဘၣ်သ့, ယကတဲပၠးနၤ. အဃိန့ၣ် ယအဲၣ်ဒိးတဲလီၤနၤတဟါညါအံၤ ခံမံၤတမံၤန့ၣ် နကွၢ်မး နတဲထီၣ်တၢ်န့ၣ် နမ့ၢ်လၢနအါထီၣ်နကိာ်ပူၤန့ၣ် နတဲလီၤတၢ်န့ၣ်ဒၣ် ပှၤဂ့ၤတအိၣ်နီတဂၤလၢၤဘၣ် ခါခါအံၤန့ၣ် သုးခိၣ်အဲၣ်ကွံဒီးတဂ့ၤဘၣ်. အဃိန့ၣ် နလဲၤထံၣ်သုးခိၣ်အဲၣ်ကွံတဂ့ၤဘၣ်န့ၣ် ယကရှဲပၠးနၤ တဂၤက့တဂၤက့န့ၣ် သုးခိၣ်အဲၣ်ကွံန့ၣ် နထံၣ်တဂ့ၤဘၣ်န့ၣ် အကျိၤအကျဲဒ်လဲၣ်, နကဘၣ်ရှဲပၠးဝဲဒီး နကဘၣ်ပၠးဝဲဒီးအမိၢ်လံၤမိၢ်ပှၢ်, တဘၣ်မ့ၢ်တဲနါစိၤတဲတယူၤသး နတဘၣ်တဲတၢ်ဒ်န့ၣ်ဘၣ်မး. အသုးခိၣ်အဲၣ်ကွံအံၤန့ၣ် အကဲဝဲဒၣ်ပသုးခိၣ်ကျၢၢ် နၢၤဒါအပှၤ အမၤတၢ်ကမၣ်ဒ်အံၤဒ်အံၤ, ဘျီန့ၣ် မ့ၢ်ကြၢးနဘၣ်တဲအီၤ ပသုးခိၣ်ကျၢၢ်နၢၤဒါန့ၣ် နကဘၣ်တဲအီၤ, သုးခိၣ်ကျၢၢ်နၢၤဒါဧၢ, နပှၤတဂၤန့ၣ်န့ၣ် အမၤတၢ်န့ၣ် အကအံၤကအံၤ ထလၢလံ, ကအံၤကအံၤ, အဝဲကဘၣ်လဲၤဝဲဒ်န့ၣ်မး, မ့ၢ်ယၤ, တဘၣ်မ့ၢ်လၢနနၢ်ဟူပသုးခိၣ်အဲၣ်ကွံမၤတၢ်တဘၣ်ဘၣ်ဒီး နတဘၣ်တဲဒၣ်ရဲၣ်ဒ်န့ၣ်တဂ့ၤမး, အဝဲကဘၣ်လဲၤဝဲတပတီၢ်တပတီၢ်. နလဲၤတဲလၢပသုးခိၣ်ကျၢၢ်နၢၤဒါမ့ၢ်ဝံၤမး, သုးခိၣ်ကျၢၢ်နၢၤဒါမ့ၢ်တတဲလီၤတၢ်နီတမံၤဘၣ်, ဟီန့ၣ် ကလဲၤဝဲတမျိုး. ဝံၤဒီးပှၤတဂၤလၢ်လၢ်လၢနထံၣ်အီၤလၢအတကြၢးတဘၣ်ဝဲသ့ၣ်တဖၣ်န့ၣ်န့ၣ်, အမၤတၢ်န့ၣ် အကမၣ်အပတီၢ်အိၣ်ဖဲလဲၣ်, အပတီၢ်အိၣ်ဒ်လဲၣ်. ပျးအီၤပှၤဒီးအကိးထဲဒီး နဲၣ်စုနဲၣ်ခီၣ်ဝဲရှဲရှဲလ့လ့ဖိ, အကဘၣ်လဲၤဝဲဒ်န့ၣ်, ယကတဲပၠးနၤ, အကဘၣ်လဲၤဝဲဒ်န့ၣ်. အအံၤန့ၣ် ပမ့ၢ်က့ၤကနၣ်က့ၤလၢနတၢ်တဲဖီခိၣ်န့ၣ်, အတလဲၤသးလၢ senior ဘၣ်မး, ခီပညီတဆီတဆီအတလဲၤဘၣ်. အဝဲအိၣ်လၢပှၤတဲဖၠးထိညၣ် ပှၤတဲဖၠးထိတၢ်အိၣ်မုၢ်ကျါန့ၣ်ဧါ, အယါန့ၣ်မျိုးန့ၣ် ဆၢကတီၢ်ခါန့ၣ် နမၤဒ်န့ၣ်တန့ၢ်ဘၣ်, နကဘၣ်မၤဘၣ်ဘၣ်ဖိ, နကဘၣ်မၤသ့သ့ဘၣ်ဘၣ်, နကဘၣ်မၤကကနးနး. နမ့ၢ်ပာ်အသးကၠိသရၣ်လၢအဂ့ၤတဂၤန့ၣ် နကဘၣ်သိၣ်လိဖိသၣ်လ့ၣ်န့ၣ် နမံၤကအိၣ်တ့ၢ်လၢအဂ့ၤ, ကဘၣ်မ့ၢ်ဝဲအီၤကၠိတဖျၢၣ်အံၤ, ကၠိတဖျၢၣ်အံၤ ကၠိဝဲအံၤန့ၣ် ကၠိမံၤဂ့ၤ, ကၠိသရၣ်ဒီးဂ့ၤ, ဒီးကၠိဖိသ့ၣ်တဖၣ်အဂ့ၤလီၤ. အကဘၣ်လဲၤသးဒ်န့ၣ် တဆီတဆီ. အအံၤနတဲပသ့ဒီး သုးခိၣ်ကျၢၢ်နၢၤဒါ, သုးခိၣ်ကျၢၢ်နၢၤဒါမ့ၢ်အံၤ အဂ့ၤတကွဲးတအိၣ်ဒီး နတဲတထံၣ် ယပုၢ်ဒ့မုၣ် အတဲယၤတၢ်အိၣ်တခါဒံး, နာ်က့ယတထံၣ်ဘၣ်အဃိန့ၣ် ယတတဲဘၣ်. ယမ့ၢ်နၢ်ဟူ ယမ့ၢ်ထံၣ်ဘၣ်ဖုးန့ၣ်န့ၣ်, ဒ်သိးယပုၢ်ဒ့မုၣ်နီၢ်စကဲမူတဲတၢ်နာ်က့လီၤ. ယတဲသုလၢညါဝံၤလံ, ပကဲထီၣ်ပှၤကညီအံၤန့ၣ် တဘျီတခီၣ်န့ၣ် ပတဲတၢ်န့ၣ် ပကလုာ်ဒိၣ်ပကလုာ်သွါမး, ဘၣ်ဆၣ်နာ်က့န့ၣ် ယတဲသုဝံၤလံ, သုဘၣ်ကနၣ်လၢအသၣ်ဖျၢၣ်, သုတဘၣ်ကွၢ်လၢ ပနီၢ်ကစၢ်တဂ့ၤ, ပဃါတၢ် ပတဲတၢ်ဒိၣ်တဘၣ်ကွၢ်တဂ့ၤ, ကွၢ်ဂီၤပှၤလၢ ပတၢ်အသၣ်ဖျၢၣ်န့ၣ်မ့ၢ်ပတဲတၢ်အံၤန့ၣ် အပိၢ်စၢ်ဒ်လဲၣ်, ပတဲတၢ်အံၤအပတီၢ်လဲၤတုၤဖဲလဲၣ်န့ၣ် သုကဘၣ်ကွၢ်ပှၤယဲန့ၣ်, ယအဲၣ်ဒိးလၢနက ဆၢမုၢ်လၢ်ကွၢ်အီၤပှၤဒ်န့ၣ်, တဘၣ်မ့ၢ်လၢ ထံၣ်တဘျီဒီး တၢ်တကျၢၤဘၣ်လဲၤထလၢဒ်န့ၣ် မၤတဂ့ၤ, ကနၣ်အီၤမဲာ်ထံ, ကနၣ်အီၤမဲာ်ဆး ဒ်သိးပဒ့မုၣ်စကဲမူတဲတၢ်သ့ၣ်တဖၣ်အံၤနာ်က့န့ၣ် အဝဲနာ်က့န့ၣ် မ့ၢ်တန့ၢ်တၢ်နီတမံၤဘၣ်, အမ့ၢ်တသ့ၣ်ညါဝဲဘၣ်ဒီး အတဲဝဲတသ့ဘၣ်. တၢ်လၢပကဲထီၣ်ပှၤကညီတဂၤလၢ်လၢ်န့ၣ် ပကတဲတၢ်တခါခါ ပကအီၣ်မ့ၤတခါခါန့ၣ် အဝဲကဘၣ်အိၣ်ဝဲဒၣ်အမူၤလံမူၤပှၢ်မးန့ၣ် နမၤတၢ်သ့ နတဲတၢ်သ့ ပှၤတဲဝဲဒၣ်. အအံၤန့ၣ် သုတၢ်အံၤန့ၣ် မ့ၢ်သုကနၣ်ထံဧါ သုတကနၣ်ထံဧါန့ၣ် သုနတဲနဝ့ၤဖးနဆဲးထူတထံၣ်န့ၣ်ဒၣ်, ကနၣ်နတၢ်တဘူၣ်လၢၤဒီး, ကနၣ်နတၢ်တဘူၣ်လၢၤဘၣ်. ဒ်သိးနတဲတၢ်အပိၢ်စၢ်အံၤန့ၣ် ဒ်သိးလၢထံလီၢ်ကီၢ်ပူၤ လၢပကညီကီၢ်ပူၤ ထံလီၢ်ကီၢ်ပူၤန့ၣ် ပသိၣ်ဒူသ့ၣ်တဖၣ်, ပသံၣ်ဖိသုးဖိသ့ၣ်တဖၣ်, မ့ၢ်အမ့ၢ်ဧါ အတမ့ၢ်ဘၣ်ဃီဧါ ဒ်သိးနတဲန့ၣ် မ့ၢ်အဘၣ်တဘၣ်န့ၣ် ပတနၢ်ဟူတဲနီတဂၤဘၣ်. အိၣ်လၢနဆဲးထူတခီတၢၤလီၤ. နဆဲးထူဒီးနဝၤ, နဝၤမ့ၢ်ယၤ နတဲလီၤနသးလၢခီပညီန့ၣ် ဖှ့လဲန့ၣ် နဝၤမ့ၢ်ယၤ နတဲမူအဘၣ်ယၤ, ယဝၤဒ်တထံၣ်န့ၣ် နတဲအဃိန့ၣ်နီၤ, လၢနဝၤအဃိန့ၣ် ပကိးလၢနဝၤမ့ၢ်နီၤ, တမ့ၢ်ပကိးဆါနၤဘၣ်မ့ၢ်နီၤ, ဒ်သိးဖှ့လဲနာ်က့ နကနၣ်အတဲတၢ်န့ၣ် နထံၣ်ဧါ, အမၢဃုာ်ထီၣ်န့ၣ် ပှၤတဂၤမးတဂ့ၤယ့ဘၣ်အနံၤနာ်က့န့ၣ်, အဃိန့ၣ် သုကျိၤသုကျဲကျါအလဲၤဒ်န့ၣ်ဘျီယၤ ပှၤအါဂၤထံၣ်ဒ်န့ၣ်ဘျီဒီး ပှၤတဲဝဲယၤ, မ့ၢ်ယၤ နသုကျိၤနသုကျဲမ့ၢ်ဘၣ်ယဂီၢ်ဒုး စနံးတကး မ့ၢ်လဲၤယဂီၢ် step by step ဒုး ကလဲၤဝဲတမျိုးမး, ယအဲၣ်ဒိးတဲသုဒ်န့ၣ်, တ ဟါညါအံၤန့ၣ် ယကတဲပၠးသု နာ်က့တၢ်တဲလၢယတဲလီၤတဟါညါအံၤန့ၣ် ယတဆိၣ်သုဒူသုဟ့သုနီတဂၤဘၣ်, ကနၣ်အီၤမ့ၢ်ထံထံ, တဘၣ်သူၣ်ဟ့သးဆါယၤတဂ့ၤ. တၢ်လၢယၤအံၤန့ၣ် တကြၢးလၢပှၤဘၣ်သူၣ်ဟ့သးဆါယၤဘၣ်, ကနၣ်ယတၢ်မ့ၢ်ကတၢၢ်, ကနၣ်ယတၢ်မ့ၢ်ရှဲရှဲလ့လ့, အကမၣ်မ့ၢ်အိၣ်န့ၣ် ကိးသ့ကွၢ်က့ၤယၤ, ပာ်သကိးဒီးယၤတခီတဂၤ လၢညါလံယတဲလီၤတၢ်ကစီၣ်အိၣ်နီၤ, ပှၤတဂၤဂ့ၤတဂၤဂ့ၤ ကနၣ်ယတၢ်မ့ၢ်တဘၣ် ပှၤတဂၤတဂၤအံၤန့ၣ် မ့ၢ်အဲၣ်ဒိးတဲဘၣ်သးတၢ်တခီတဂၤဒီးယၤန့ၣ် တဲသ့, တဲသ့, ကးလိာ်သးဒီးယၤတဂၤတဖျၢၣ်, တဂၤတဖျၢၣ်, ကးသ့တဘၣ်နီတမံၤဘၣ်. နသ့ကွၢ်ယၤ ယကသ့ကွၢ်က့ၤနၤ, နာ်က့ကဘၣ်ဘၣ် နသ့ကွၢ်ယၤဒုး ယဆိကမိၣ်ယဖျ့နၤန့ၣ် 100 မ့ၢ်တဘၣ်ဘၣ်န့ၣ် မ့ၢ် 90 န့ၣ်ကဘၣ်ဘၣ်. နာ်က့လၢယကစးတၢ်ဒီးနၤအံၤ နဖျ့ယၤကဘၣ်ဘၣ်. ယကစးအၢၣ်လီၤသးနီၤ တၢ်တခါန့ၣ်န့ၣ် မ့ၢ်တဘၣ်ဘၣ်ဒုး တလိၣ်ဟဲစးဒံးဘၣ်. ယကတဲပၠးသုဒ်န့ၣ် နာ်က့တမ့ၢ်ယသ့ယဘၣ်ဘၣ်နီၤ. ဆၢကတီၢ်ခဲအံၤန့ၣ် ပှၤသ့ၣ်ညါကိးဂၤဒဲးလီၤ. တၢ်အိၣ်သးကဲထီၣ်သး, တၢ်မၤသး ပှၤအါဂၤသ့ၣ်ညါလီၤ. ရှဲရှဲဖိလီၤ ပတတဲက့ၣ်တဲကူဘၣ်နီၤ. အဃိန့ၣ်န့ၣ်, အဃိန့ၣ် ဒ့မုၣ်သုးက့လွံၢ် ကၠီကတဲပၠးနၤ, ဆူခံဆူလၢ်မး, နမ့ၢ်ကသါကတဲပှၤတဂၤဂ့ၤတဂၤအံၤဒီး ဝံသးစူၤဆိကမိၣ်အီၤမ့ၢ်ထံထံဆးဆး, တဘၣ်မ့ၢ်နလဲၤပသူဒ်သိးပှၤလူလီၤထံချီလၢကစၢၢ်ခိၣ် လီၤလူလဲၤလိၤလူလဲၤ, တဘၣ်မ့ၢ်ဒ်န့ၣ်တဂ့ၤမးနီၤ. ပကဲထီၣ်ပှၤကညီအံၤန့ၣ် ပှၤတဂၤတဝံၤတၢ်မံၤဘၣ်, ဝၣ်တဘိန့ၣ်အံၤတတဲထံဘၣ်. နတဲလီၤနသး နတဲလီၤတၢ်န့ၣ် မ့ၢ်မ့ၢ်သိးနသ့ၣ်ညါတၢ်ခဲလၢာ်, နထံၣ်ပှၤတၢ်ကမၣ်ခဲလၢာ်, ပှၤတဂ့ၤနီတဂၤလၢၤဘၣ်, ပဖျါအသးဒ်န့ၣ် ယကတဲပၠးနၤ. အဃိန့ၣ်န့ၣ် မ့ၢ်သ့မ့ၢ်ဘၣ်န့ၣ် မၤစှၤလီၤမ့ၢ်သ့ဒီးမၤစှၤလီၤ, ဆှီအီၤမ့ၢ်သ့ဒီးဆှီအီၤတစဲးက့ၤ. နမ့ၢ်တဆှီဘၣ် နမ့ၢ်လဲၤညီဒံးဘျီဒုန့ၣ် ပကတဲဒ်လဲၣ် ပကဲထီၣ်ပှၤကညီန့ၣ် ပတဲတၢ်န့ၣ် အကမၣ်တအိၣ်ဘၣ်န့ၣ် ပတဲတဘူၣ်ဘၣ်. ယတဲနာ်က့တၢ်ခဲခါအံၤနာ်က့ အကမၣ်အိၣ်တအိၣ်န့ၣ် ယတဲတဘူၣ်ဘၣ်. ဘၣ်မနုၤလဲၣ် ပတဲတၢ်ခဲအံၤန့ၣ် ပကစၢ်ကီၢ်ပူၤတဆူလီၤမ့ၢ်ဧါ, ပှၤကွၢ်ဝဲအီၤနအိၣ်အဆူအါအဖျၢၣ်အါ, ပှၤလၢအဒွးတၢ်ဘၣ်န့ၣ် လၢပှၤတကျးန့ၣ် အဝ့ၢ်ဖးတၢ်ဘၣ်န့ၣ် ယတဲပၠးနၤနီၤ, န့ၣ် အဃိန့ၣ် ပှၤဖဲလဲၣ်တဂၤလၢ်လၢ်ဂ့ၤလီၤနီၤ, ယကတဲထးဒီးတထံၣ်ဒီး နမ့ၢ်သးကတဲအီၤအဝဲသ့ၣ်အဂ့ၢ်န့ၣ် ဆိကမိၣ်ထံဒွးထံအီၤမ့ၢ်ဝံၤမး, တဘၣ်မ့ၢ်ဆိကမိၣ်တၢ်တကျိၤတကျီတဂ့ၤနီၤ, ဆိကမိၣ်အီၤမ့ၢ်ထံထံမ့ၢ်ထီထီ မ့ၢ်ဝံၤမး, တဲ တတဲဘၣ် ယတတဲဘၣ်, နာ်က့ဆှီမ့ၢ်သ့ဆှီတကဲး, ယဆၢမုၢ်လၢ်န့ၣ် နကဆှီတကဲး, လၢဒ့မုၣ်သုးက့လွံၢ်တဂၤ ယကမၤပှဲၤန့ၣ် ဝံၤလီၤ ယကမၤလၢတိတဲာ်တဂၤန့ၣ်ကဲး, ဟဲဒံးခဲတိတဲာ်, ပဟဲလၢကီၢ်တဘ့ၣ်အံၤန့ၣ် ယကတဲပၠးသု, ပစုမ့ၢ်တဂ့ၤ ပခီၣ်မ့ၢ်တဂ့ၤ ပတဲတၢ်အဒိလီၤ ပမိၢ်ပှၢ်မ့ၢ်တဂ့ၤဘၣ်လီၤန့ၣ် ပှၤကိးလၢဟဲဒံးခဲလီၤ. နလဲၤစးကွၢ်ကသံၣ်သရၣ်ဖဲလဲၣ်တဂၤလီၤ ပှၤကိးလၢဟဲဒံးခဲလီၤ တၢ်တခါန့ၣ်န့ၣ်လီၤ. အဝဲနာ်က့တကဲဘၣ်သုးနီတဘျီဘၣ် တမ့ၢ်သုးခိၣ်ဘၣ် တမ့ၢ်သုးခိၣ်တိတဲာ်ဘၣ် တၢ်န့ၣ် ဟဲဒံးခဲတိတဲာ် ပှၤကိးဝဲဒၣ်. အဝဲနာ်က့န့ၣ် တဲတၢ်ညါန့ၣ် နကနၣ်ကွၢ် အကလုာ်ဒိၣ်အကလုာ်သွါမး ပှၤတဂၤမးတဂ့ၤယဲဘၣ်လီၤ အဝဲနာ်က့န့ၣ်. အဃိန့ၣ်နီၤ ပုၢ်ဒ့ခွါ တိတဲာ် ဒ်သိးယတဲမုၢ်ဂီၢ်အသိးလီၤ. တချုးလၢသုကပာ်ဒ့ပာ်ကမၣ်ပှၤကညီတဂၤဂ့ၤတဂၤဝဲန့ၣ် ဝံသးစူၤဆိကမိၣ်အီၤမ့ၢ်ထံထံ ဃုန့ၢ်အီၤအဝဲသ့ၣ်အတၢ်အမူၤလံၢ်မူၤပှၢ်မ့ၢ်ဖျါမး ယဆၢမုၢ်လၢ်လၢသုကတဲအီၤ, တဘၣ်မ့ၢ်လၢတယူၤသးတဲနါစိၤကးကီၢ် ဘံၣ်မဲာ်တဲတၢ်ဘၣ်မးနီၤ, ယဃ့ ယဆၢမုၢ်လၢ် အမ့တမ့ၢ်ဘၣ်ယၤ ပက့ၤကွၢ်ဒီးနက့ၢ်နဂီၤဒီးနတၢ်အိၣ်သးန့ၣ် တကြၢးလၢနဘၣ်တဲလီၤတၢ်ဘၣ်မး, အတမ့ၢ်လၢယသူၣ်ဟ့သးဆါနၤဘၣ်မး, တမ့ၢ်ယဆိၣ်နၤဘၣ်, တမ့ၢ်လၢယကွၢ်နၤတမုာ်ဘၣ် ယတဲနၤတမ့ၢ်ဘၣ်. ယၤနာ်က့ယတဲတၢ်မ့ၢ်တဘၣ်, ယအိၣ်မူတၢ်မ့ၢ်တဘၣ်ဘၣ်န့ၣ် နတဲယၤသ့, ယအိၣ်ပၢလီၤ တဘၣ်နီတမံၤဘၣ် ယၤန့ၣ်. နာ်က့လၢနဲဒၣ်ဟီဒုန့ၣ် ယမ့ၢ်ထံၣ်လီၤနတၢ်ကစီၣ်န့ၣ်န့ၣ်ဒၣ် အမုာ်တဘ့ၣ်မးတအိၣ်ဘၣ်. သုးခိၣ်ကျၢၢ်နဒါဒီးအတဂ့ၤနီတကဲးလၢၤဘၣ်, ပှၤဂုၤပှၤဂၤဒီးအတဂ့ၤဘၣ်. အဃိသုတဲတၢ်တကျါအံၤ တၢ်ဃူတၢ်ဖိးအကျဲတမ့ၢ်ဘၣ်, ယကတဲပၠးသု, မ့ၢ်သုနၢ်ပၢၢ်ဧါ တၢ်ဃူတၢ်ဖိးအကျဲန့ၣ်. အဃိနသုတၢ်အံၤတဘၣ်ဘၣ်, ယတဲနသုလံ, အထလၢထူၣ်ကွဲးနီၣ်အါထလၢလံ, ယံာ်ထလၢလံ, အါထလၢလံ, ယကတဲပၠးသု. ပှၤတဂၤမ့ၢ်ကြၢးလၢပုၢ်ဒီး သုကဘၣ်ပုၢ်, မ့ၢ်ကြၢးလၢဝဲၢ်ဝဲၢ်, မ့ၢ်ကြၢးလၢတံတံ, မ့ၢ်ကြၢးလၢဖုဖု, သုကဘၣ်တၢ် respect ကဘၣ်အိၣ်မး ပကဲထီၣ်ပှၤကညီအံၤ. မ့ၢ်သုတဲတၢ်တကျါအံၤ မ့ၢ်မတၤဟ့ၣ်သု, မတၤမၠီထီၣ်သု, မတၤဟ့ၣ်တဆီၣ်ထီၣ်သုလဲၣ် သုတဲတၢ်တကျါအံၤ. သုတဲတၢ်တကျါအံၤ ပက့ၤကနၣ်ကွၢ်သုကလုၢ်ဃဲဃဲဃဲန့ၣ် လီၤဂာ်လၢသုသ့ၣ်ညါတၢ်ခဲလၢာ် အိၣ်လီၤသုသ့ခဲလၢာ် သုဘၣ်ခဲလၢာ် ကဲသး apply သးဒ်န့ၣ် သုတဲတၢ်တကျါအံၤ. အဃိန့ၣ် ယကတဲပၠးသု, တၢ်ဖံးတၢ်မၤတခါလၢ သုမ့ၢ်တမၤဘူးဘၣ်နီတဘျီဘၣ်န့ၣ်, သုတဘၣ်တဲအါန့ၢ်ဒံးလၢသုမၤဘၣ်တဂ့ၤ, ယကတဲသု. ယမ့ၢ်ဘၣ်ကွၢ်လၢနသုက့ၢ်ဂီၤန့ၣ်, ယဆိကမိၣ်သုတမၤဘၣ်လဲၤဘၣ်တၢ်တုၤဘၣ်နီတပူၤဘၣ် ယကတဲပၠးသု. တမ့ၢ်ယဆိကမိၣ်ဆံးသုဘၣ်နီၤ, ယကတဲပၠးသု, တမ့ၢ်ယဆိကမိၣ်ဆံးသုဘၣ်. ဆၢကတီၢ်ခါအံၤ တၢ်အိၣ်သးအံၤန့ၣ် ကိၢ်ကိၢ်လၢၤလၢၤမ့ၢ်ယၤ. လၢန့ၣ်တက့ဒီးတဘၣ်ဂီၢ်ဝဲ, လၢအံၤတက့ဒီးတဘၣ်ဂီၢ်ဝဲ, လၢန့ၣ်တကၠိၢ်ဒီးတဘၣ်ဂီၢ်ဖီဆဲဝဲ မ့ၢ်ယၤ, အမျိုးအါမး. လၢအကၠါပူၤန့ၣ် နသုဝဲသ့ၣ်တဖၣ်န့ၣ် သုတဲထီၣ်ဒီးတၢ်ဒ်န့ၣ်ဘျီန့ၣ် တမ့ၢ်တၢ်ဂ့ၤထီၣ်ကျဲ, တမ့ၢ်လၢတၢ်လၢအဂ့ၤထီၣ်ဘၣ်, သုတဲတၢ်ကျါန့ၣ်နီၤ, ယကတဲပၠးနသု. ဆိကမိၣ်အီၤမ့ၢ်ထံထံ, တတဲဘၣ်ဒီးယတတဲသုဘၣ်နီၤ, တဲယတတဲသုဘၣ်. တၢ်တခါလၢပကတဲန့ၣ် ပကဘၣ်ဆိကမိၣ်လီၤထိၣ်ထွံဒွးထံဝံၤမး ပကဘၣ်တဲ, ယကတဲပၠးသု. တဘၣ်မ့ၢ်လၢခီပညီ ယၤအံၤယဝံၤဒၣ်လံ, ယၤအံၤယန့ၢ်တၢ်ဘၣ်လံ, ယၤအံၤယတဲတၢ်ဘၣ်လီၤ, ယတဲလဲၤလိာ်လီၤ, ပှၤကနၣ်မ့ၢ်နမ့ၢ်ဝဲဆိ, တဘၣ်မ့ၢ်ဒ်န့ၣ်တဂ့ၤ, ကၠီကတဲနၤပုၢ်ဒ့. ယကိးနၤလၢဟဲထံၣ်ခဲဘၣ်ဆၣ်နာ်က့ ယတသးထီၣ်နၤဘၣ်. ဘၣ်မနုၤလဲၣ် နဲဒၣ်ဟီဒုန့ၣ် ပှၤသ့ၣ်ညါအါတက့ၢ်လၢ နမ့ၢ်ပှၤဒ်န့ၣ်အဃိမ့ၢ်နီၤ, ယကတဲပၠးနၤ. တဟါညါအံၤ ပကတဲတၢ်လၢမုာ်မုာ်ဖိလီၤ, ဆူၣ်ဆူၣ်ကိၢ်ကိၢ်ပတတဲဘၣ်နီၤ. တၢ်ဆူၣ်ဆူၣ်ကိၢ်ကိၢ်န့ၣ် ပတဲသ့ဒၣ်ဟီ, ဒ်သိးပှၤတကျါအံၤ ပှဲၤထိၣ်သၢနံၤစးသၢနၤအန့ၣ် တဘၣ်နီတမံၤဘၣ်နီၤ. တၢ်လၢယတဲသ့ၣ်တဖၣ်ဒီး ဝံသးစူၤဒီး အမ့ၢ်ဘၣ်ဘၣ်ဖုးနသုဟီဒုဒီး ခီပညီဒီး မ့ၢ်ကြၢးလၢမၤစၢ်လီၤဒီးမၤစၢ်လီၤ, မ့ၢ်ကြၢးလၢမၤဆံးလီၤဒီးမၤဆံးလီၤယ့ၤ. မ့တမ့ၢ်အီၤပှၤဖဲလဲၣ်တဂၤလၢအဂ့ၤတအိၣ်နီတဂၤလၢၤဘၣ်, လၢသုတၢ်တဲဖီခိၣ်အံၤန့ၣ်, ထဲန့ၣ်တၢ်ပဲာ်အၢပဲာ်သီတၢ်ထံၣ်ကမၣ်အံၤန့ၣ်, အဝဲဝံၤလိာ်ဖဲအံၤလီၤသုတၢ်အံၤန့ၣ်. အဃိဒီးသုမ့ၢ်နၢ်ဟူဘၣ်ဖုးယတဲလီၤတၢ်အံၤ ဒီးသုသကိးမ့ၢ်ဆှၢန့ၢ်ဘၣ်ဖုးသု သုမ့ၢ်တကဲ friend ဒီးယၤဝဲနာ်က့န့ၣ်ဒီး တထံၣ်ဃီတဘျီဃီတဘၣ်သူၣ်ဟ့သးဆါယၤတဂ့ၤ. ယတဲတၢ်အံၤအကမၣ်ဖဲလဲၣ်တထံၣ်, ယတဲတၢ်အါဖဲလဲၣ်တခါလဲၣ်, ထီၣ်က့ၤယၤသ့ ပျးက့ၤယၤတဘၣ်နီတမံၤဘၣ်. နာ်က့သုထီၣ်ယၤသုပျးယၤန့ၣ် တဝံၤဒံးဘၣ်အီၤ, ယကဘၣ်က့ၤတဲကဒါဒံးအီၤ, ကန့ၣ်မး. ဘၣ်မနုၤလဲၣ်န့ၣ် ဒ်သိးယတဲဒ့မုၣ်သုးက့လွံၢ်မုၢ်ဂီၢ်လီၤ. ပှၤတဂၤလၢပှၤဖျိးအမူဒါလံအတပာ်လၢၤဘၣ်န့ၣ် အလဲၤနၢမူလိာ်သးဒီးပယီၤဒ်န့ၣ်န့ၣ် သုမ့ၢ်ထံၣ်လၢအဂ့ၤ, သုမ့ၢ်ထံၣ်လၢသုခိၣ်သနၢ်ကျါအဘၣ် သုကဘၣ်ရှဲပၠးပှၤမး, သုကဘၣ်တဲနၢ်ပၢၢ်က့ၤပှၤရှဲရှဲလ့လ့, ပျီပျီရှဲရှဲ, အိၣ်ဝဲၢ်ဧၢ, အိၣ်တံၢ်ဧၢ, ပခိၣ်ပနၢ်ကျါအမၤတၢ်အံၤဘၣ်လီၤ, အမၤတၢ်အံၤကၢအံၤကၢအံၤန့ၣ်အဂ့ၤလီၤ. သုကဘၣ်မၤပၠးဝဲတဲပၠးဝဲမးနီၤ, ဒုးနဲၣ်န့ၢ်အီၤပကျဲကကနးနး တိတဲနီၤ ဒီပုၢ်ဝဲၢ်ခွါ, နကၠီမၤကၠီကၠီတဲနၤန့ၣ် နကနၣ်ကျၢၤလီၤမ့ၢ်ဧါ. ခီပညီတကြၢးလၢနသူၣ်ဟ့နသးဆါ နဆိၣ်ပ့ၤပိာ်ယၤဘၣ်န့ၣ်, ဝံသးစူၤ ကနၣ်အီၤမ့ၢ်ထံမ့ၢ်ဆး ယတဲတၢ်တခါအံၤန့ၣ်, နမ့ၢ်တကနၣ်ထံကနၣ်ဆးဝဲဒီး နကဆိကမိၣ်လၢပှၤတဂၤသိၣ်လီၤယၤသီလီၤယၤ နကဆိကမိၣ်ဒ်န့ၣ်နီၤ. တၢ်တဲလၢတဟါညါအံၤ ယတဲလီၤတၢ်န့ၣ် တမ့ၢ်လၢယသိၣ်လီၤသီသုတမ့ၢ်ဘၣ်. တဂၤတဂၤခီပညီပတဲဟူလီၤပသးဒီး ခီပညီပတဲနၢ်ပၢၢ်လီၤပသးတၢ်လီၤမး ခီပညီန့ၣ်နီၤ. လၢတၢ်ဒ်အံၤသ့ၣ်တဖၣ်န့ၣ် လၢနသုဂီၢ်မ့ၢ်ကဲထီၣ်တၢ်ကီတၢ်ခဲဟီဒုဒီး ပမၤတဘၣ်ယံၤဘၣ်မး ခီပညီနီၤ. ဘၣ်မနုၤလဲၣ်ဟီန့ၣ် ခီပညီန့ၣ် ပကဲထီၣ်ပှၤကညီန့ၣ် တဂၤတတဂၤန့ၣ် အဝဲ တၢ် respect ကဘၣ်အိၣ်လိာ်သးယံၤမး မ့ၢ်ယၤနီၤ. တကြၢးဒိလၢထွံၣ် တကြၢးဒိလၢထိးဘၣ်န့ၣ် ပတဘၣ်ဒိလီၤပသးဘၣ်မးနီၤ. ပှၤတဂၤမၤဘၣ်တၢ်ဖးယံာ်ဖးထီ သုလဲၤဒိလၢထွံၣ် တကြၢးလၢထွံၣ် တကြၢးလၢထိး သုဟးဒိပ့ၤပူၤတၢ်န့ၣ်ဘျီယၤ. အန့ၣ်အမ့ၢ်ဟူဘၣ်ဖုးလၢအဝဲသ့ၣ်နၢ်ပူၤန့ၣ် ကနၣ်ဝဲတမုာ်ယံၤဘၣ်မးနီၤ. ယအဲၣ်ဒိးတဲဒ်န့ၣ်န့ၣ် ယတဲဒၣ်တဟါညါအံၤ တမ့ၢ်ယသ့ယဘၣ်ဘၣ်နီၤ. အမ့ၢ်ကမၣ်ဒီးဝံသးစူၤယၤ တဘၣ်နီတမံၤဘၣ်. တၢ်လၢယၤန့ၣ် free လီၤ okay open တဘၣ်နီတမံၤဘၣ်. အ့စ့လီၤမးနီၤ. လၢသုးခိၣ်တိတဲာ်တဂၤန့ၣ် မ့ၢ်သ့မ့ၢ်ဘၣ်လၢတၢ်စံးတၢ်ကတိၤဖီခိၣ် မၤစၢ်လီၤမၤ ဆံးလီၤအီၤတစဲးမ့ၢ်နီၤ, တဘၣ်မ့ၢ်လၢလဲၤညီလၢမူခိၣ်ဖးဖီလဲၤလိာ်ပံဒီး မၤအီၤဒ်န့ၣ်တဂ့ၤ. ယအဲၣ်ဒိးတဲနၤတဟါညါအံၤဒ်န့ၣ်, ယတၢ်တဟါညါကထီတစဲး, အိၣ်လီၤယကလဲၤလီၤဒီပုၢ်ဝဲၢ်ခွါ ABCD ဒီးတဂၤ ဒီပုၢ်ဝဲၢ်ခွါ ABCD တဂၤဒီး နာ်က့န့ၣ် ပက့ၤကနၣ်လၢအတၢ်ဝ့ၤဖးသိသးတဲလီၤဝဲတထံၣ်န့ၣ်, သုတၢ်ကျါအံၤအလဲၤဝဲတကရူၢ်ဃီလီၤ. ပှၤကညီန့ၣ်အတဂ့ၤနီတဂၤလၢၤဘၣ် ခီပညီန့ၣ်, ပတုၤလၢအတဲဝဲဒၣ်ပသုးခိၣ်ကျၢၢ်နၢၤဒါလၢခီပညီန့ၣ် အပၢတၢ်တသ့ဘၣ်, အတကျၢၤအတကျါဘၣ်, တဲဝဲဒၣ် အတနၢ်ပၢၢ်တၢ်ဘၣ်, တဲဝဲဒၣ်, အတဲဝဲဒၣ်န့ၣ် အဃိန့ၣ် ပဒ့ခွါပပုၢ်ဒ့ဖိ ABCD တဂၤန့ၣ် အလဲၤထံၣ်ပသုးခိၣ်နၢၤဒါလၢအတကျၢၤဘၣ်, အတကျၢၤဘၣ်, အပၢသံၣ်ပၢသုးအတကျၢၤဘၣ်, ဒီးအတနၢ်ပၢၢ်တၢ်ဘၣ်, အတၢ်လဲၤခီဖျိတအိၣ်ဘၣ်န့ၣ် အလဲၤသ့ၣ်ညါဝဲဒ်လဲၣ်. တချုးလၢယဆၢမုၢ်လၢ်လၢခီပညီ အတချုးလၢအတဲတၢ်ဒ်န့ၣ်ဘၣ်န့ၣ်န့ၣ် ခီပညီန့ၣ်န့ၣ် အဝဲနကဘၣ်ဃုသ့ၣ်ညါပှၤကညီယံမး မ့ၢ်ဧါ, ပှၤကညီန့ၣ် တဂၤတဂၤန့ၣ်ဝဲ အဂ့ၢ်အကျိၤတဂၤတဂၤန့ၣ် တဒ်သိးဘၣ်. အဃိန့ၣ် သုကဘၣ်ဆိကမိၣ်, သုကဘၣ်နၢ်ပၢၢ်မး တၢ်ဂ့ၢ်ကျါန့ၣ်နီၤ. အအံၤ ပမ့ၢ်ဘၣ်ကွၢ်လၢအလၢာ်ကတၢၢ်န့ၣ် ပကတဲလၢအလၢာ်န့ၣ် ခီပညီန့ၣ် ပမ့ၢ်ဘၣ်ကွၢ်လၢလၢာ်လၢာ်န့ၣ် ဒါဖိ ABCD န့ၣ် အလူၤဝဲဒၣ်ပသုးခိၣ်ကျၢၢ်နၢၤဒါအခီမ့ၣ်တကဲးမးတချုးဘၣ်. လၢတၢ်ကူၣ်ဘၣ်ကူၣ်သ့တကပၤဂ့ၤဂ့ၤ, လၢတၢ်လဲၤထီၣ် တၢ်ဟးထီၣ်က့ၤလီၤဂ့ၤဂ့ၤ နက့ၤကွၢ်က့ၤန့ၣ် အလူၤဝဲတချုးနီတမံၤဘၣ်. ဘၣ်မနုၤလဲၣ် ပကဲထီၣ်ပှၤကညီန့ၣ် ဒါဖိ ABCD ဧၢ, နကၠီကတဲပၠးနၤ ပကဲထီၣ်ပှၤကညီန့ၣ် ပတၢ်လၢ်န့ၣ် တဂၤတဂၤန့ၣ် အတဒ်သိးဘၣ်. ဘျီပတၢ်ဟဲဝံနာ်က့တဒ်သိးဘၣ်. ပှၤတဂၤပထံၣ်လၢအမၤတၢ်ခါန့ၣ် တဘၣ်ဘၣ် ပကလဲၤမၤလၢအလီၢ် နလဲၤမၤပိာ်ကွၢ်အခံ နမၤတဘၣ်ယံၣ်ဘၣ်. ဖဲသ့ဂ့ၤကြၢးဒီးအကစၢ်ဒီးအမၤဝဲလီၤ. ထံၣ်ဝဲလၢအတၢ်ဘၣ်, မၤဝဲအတၢ်သ့လီၤ, မၤဝဲလဲၤဝဲကြီ ကစုကစၢ်မၤဝဲဘၣ်လီၤသ့လီၤန့ၣ်, ပမ့ၢ်ကြၢးလၢပဘၣ်မဲ ပကွၢ်အတၢ်န့ၣ် မ့ၢ်ဘၣ်လၢမ့ၢ်ကြၢးလၢပဘၣ်အါပ့ၤအီၤန့ၣ် ပကဘၣ်အါပ့ၤအီၤ. ပမ့ၢ်တအါပ့ၤအီၤဘၣ်ဒီးန့ၣ် ပတဘၣ်တဲဆါအီၤဘၣ်မ့ၢ်နီၤ, ကဘၣ်လဲၤဝဲဒၣ်အပတီၢ်တပတီၢ်တပတီၢ်မ့ၢ် ကဘၣ်လဲၤသးဒ်န့ၣ်. အအံၤပကနၣ်တထံၣ်န့ၣ် ပှၤတဂၤအံၤန့ၣ် အတဂ့ၤတၢ်နီတမံၤဘၣ်, အပၢသုးဒီးတသ့ဘၣ်, တနၢ်ပၢၢ်တၢ်နီတမံၤဘၣ်, အဃိန့ၣ် ထဲအံၤအပှၤတန့ၢ်ဘၣ်, အဃိန့ၣ် ခါအံၤအပှၤန့ၣ် တၢ်ကီတၢ်ခဲအိၣ်ထီၣ်ဝဲန့ၣ် စူးပံၤပူၤဝဲသးဝဲန့ၣ် အတဘၣ်ဃးဘၣ်တၢ်တခါန့ၣ်နီၤ. နမ့ၢ်တဲလၢပသုးခိၣ်ကျၢၢ်နၢၤဒါအပၢတၢ်တဘၣ်ဘၣ်န့ၣ် နက့ၤကွၢ်က့ၤခါအံၤမ့ၢ်န့ၣ် နဘီကၠီၤဟဲပၢတၢ်ဘၣ်, နကွဲၤထူဝ့ပၢတၢ်ဘၣ်, နတၢ်ဒိးမူပၢတၢ်ဘၣ်, နတီနံပၢတၢ်ဘၣ်, နမူတူစ့ဖိပၢတၢ်ဘၣ်, နရီကၠၢၢ်ခ့ပၢတၢ်ဘၣ်, နစွ့မီပၢတၢ်ဘၣ်, ဖးအကီၢ်ရ့ၣ်ခိၣ်အီမီအ့ပၢတၢ်ဘၣ်, နဖီဒိၣ်ပၢတၢ်ဘၣ်, နဒံၣ်ကွဲးပၢတၢ်ဘၣ်, နက့ၤကွၢ်က့ၤတၢ်ကျါန့ၣ်တဘျီဖိနီၤ, က့ၤကွၢ်က့ၤ, က့ၤကွၢ်က့ၤလီၤတံၢ်လီၤဆဲးဝံၤမးဘျီဒီး က့ၤတဲပၠးက့ၤပှၤ နမ့ၢ်တဲလၢအတွေ့အကြုံန့ၣ် ပှၤတကျါန့ၣ် ယကိးထီၣ်ပၠးနၤပှၤသ့ၣ်တဖၣ်န့ၣ် အဝဲန့ၣ် အတွေ့အကြုံအိၣ်ဧါတအိၣ်ဧါန့ၣ် နနၢ်ပၢၢ်လီၤမ့ၢ်ဧါ. နမ့ၢ်ထံၣ်လၢပသုးခိၣ်ကျၢၢ်နၢၤဒါ အတွေ့အကြုံတအိၣ်ဘၣ်ဒီး အပၢထံအီၣ်ကီၢ်တသ့ဘၣ်န့ၣ်မ့ၢ်ဧါ. လၢနံၤတကျါန့ၣ် နမ့ၢ်တဲလၢအပၢတၢ်သ့ဒီး အဝဲအသ့ဘၣ်န့ၣ်မ့ၢ်ဧါ. ခါခါအံၤနက့ၤကွၢ်ကွၢ် အဝဲသ့ၣ်အတၢ်ကျါန့ၣ် အဘၣ်ဖဲလဲၣ်တကွဲးလဲၣ်ဒီးတဲပၠးပှၤ, ရှဲပၠးပှၤနီၤ, နကဘၣ်ရှဲပၠးပှၤတၢ်တကျါန့ၣ်, နကဘၣ်ရှဲပၠးပှၤ, မူတူစ့ဖိလဲၤခါအံၤန့ၣ် နကဘၣ်ရှဲပၠးပှၤ, နစွ့မီလဲၤတၢ်ခါအံၤန့ၣ် ရီကၠၢၢ်ခ့လဲၤတၢ်ခါအံၤ နကဘၣ်ရှဲပၠးပှၤကကနးနး, ဒ်သိးပပိာ်နခံကသ့, ဒ်သိး ခီပညီနသုတၢ်လဲၤကျဲအံၤအီၤအဂ့ၤလီၤမၢ်န့ၣ် ဒ်သိးပလဲၤ ပထံၣ်ကျဲတဘိအံၤအဂ့ၤအဃိန့ၣ်န့ၣ် နကဘၣ်ရှဲပၠးပှၤ, ရှဲပၠးပှၤကကနးနးနီၤ, နတဘၣ်တဲတထံၣ်ဝံၤ အီၣ်တမီလၢာ်မၤဒ်န့ၣ်တဂ့ၤအီၤ, ရှဲပၠးပှၤကကနးနး, step by step နီၤ, ပၠးပှၤအကီၢ်ထဲကကနးနး, ပကီၢ်ခိၣ်သ့ၣ်တဖၣ်လဲၤတၢ်ဘၣ်လီၤ, အကျိၤဘၣ်လီၤ, အကျဲဘၣ်လီၤ, တဲပၠးပှၤ, ဒ်သိးပထံၣ်ပနၢ်ကပၢၢ်ဒီး ပကသ့ၣ်ညါအါထီၣ်န့ၣ်, တဲပၠးပှၤ အဝဲသ့ၣ်လဲၤတၢ်မ့ၢ်ဘၣ်ဟီဒုန့ၣ် ပဆိကမိၣ်လၢကဘီယူၤတဟဲခးလီၤတၢ်လၢၤဘၣ်လၢပှၤကညီကီၢ်ပူၤ ပဆိကမိၣ်မး, အအံၤအဝဲသ့ၣ်လဲၤနၢမူတၢ်လဲၤလိၤဒီးကဘီယူၤကျါဟဲလဲၤလိၤန့ၣ်, နသုမ့ၢ်ထံၣ်လၢသုခိၣ်သုနၢ်သ့ၣ်တဖၣ်န့ၣ်အဂ့ၤန့ၣ်, တၢ်တကျါအံၤန့ၣ် နကဘၣ်ထိၣ်ထံဒွးထံခဲလၢာ်နီၤ, ယတဲပၠးနၤန့ၣ် ဒွးခဲလၢာ်အစ့ၣ်အထွဲ, တဘၣ်မ့ၢ်မၤဝံၤတၢ်မံၤတဂ့ၤအီၤ, ရှဲပၠးပှၤကနးစနစ်တကျ ပယီၤတဲဝဲဒၣ်နီၤ, ဒီပုၢ်ဝဲၢ် ခဲလၢာ်ကစီ, လၢပှၤကညီဒီး ယတဲဖးအါလံ ဒီးပိၢ်တစဲးပယီၤတစဲး, မ့ၢ်ကမၣ်ဒီးဝံသးစူၤယၤ, ပတမ့ၢ်ပိၢ်တံၢ်နီၣ်ဘၣ် ဒီးပတမ့ၢ်ပယီၤဘၣ် ဒီးအလီၤတူၢ်လီၤတဲာ်ဒီးအတပံၢ်ဘၣ်တကိးလီၤ. အလီၢ်ခံတၢ်ယဆၢမုၢ်လၢ်လၢခီပညီ တၢ်တဲလၢတဟါညါအံၤန့ၣ် ယတဲလီၤဝဲဒၣ်ယဒီပုၢ်ဝဲၢ်သ့ၣ်တဖၣ်ဒီး မ့ၢ်ကြၢးလၢမၤစှၤလီၤဒီးမၤစှၤလီၤအီၤတကဲး တဘၣ်မ့ၢ်လၢခီပညီ လဲၤတလၢတယူၤသးတဲပံၤပူၤဒၣ်လဲာ်လိၤ, သုတၢ်တဲန့ၣ် အလီၢ်ခံကတၢၢ်န့ၣ် သုကၠီကတဲပၠးသု, တမ့ၢ်တၢ်ဃူတၢ်ဖိးအကျဲဘၣ် သုတဲဒၣ်န့ၣ်, အကဲထီၣ်တၢ်လီၤပှီၤအကျဲ သုတဲဒၣ်န့ၣ်, မ့ၢ်သ့မ့ၢ်ဘၣ်န့ၣ် တၢ်ဒိၣ်မၤဆံးလီၤ တၢ်ဆံးမၤဟါမၢ်, တဂၤဒီးတဂၤဒီး ခီပညီ မ့ၢ်ကြၢးပတဲဒီးပကတဲ, မ့ၢ်တကြၢးပတဲဘၣ်ဒီး ခီပညီ ပကမၤစှၤလီၤ လၢတၢ်ယူးယီၣ်ပာ်ကဲသုကိးဂၤဒဲးအပူၤလီၤ. တဟါညါအံၤဒီး ယကမၤဘၣ်စၢၤပှဲၤပှဲၤလီၤနီၤ. အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ အလီၢ်ခံကတၢၢ်နၢၤဒုၣ်နၢၤဒါနီၤ. ကိးဂၤဒဲးလီၤ တၢ်ယူးယီၣ်ပာ်ကဲသုကိးဂၤဒဲးနီၤ. တၢ်ဘျုး.